ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤ န့ၢ်ကလီဟ့ၣ်ကလီဟဲလီၤဒီးလံနီၤ. ခီဖျိလၢ န့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီကဒီးခိၣ်ဃိ အဲၣ်ဒိးနီၤလီၤခီလီၤ ဒီးဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိ တၢ်တဲလၢအသီတယုၢ်ကဒီးန့ၣ်လီၤ. တၢ်တဲလၢအသီတယုၢ်ကဒီးအံၤဒုး ယတဲတ့ၢ်အသိးလီၤ. ယဲယတဲဒၣ်ဒုး တမ့ၢ်လၢ ယဟးထွဲထီၣ်န့ၣ် ဒီးယဆိကမိၣ်ထီၣ်န့ၣ် ဒီးယတဲတၢ်သ့ၣ်တဖၣ်အံၤတမ့ၢ်လၢ ယ တန့ၢ်ဘၣ်တၢ်ခွဲးတၢ်ယာ်ဘၣ်ခိၣ်ဃိ ယဟးတဲအီၤပှၤဂ့ၢ်တမ့ၢ်ဘၣ်နီၤ. ဒီးပတိၢ်လိာ်သးဒီး မုၢ်ဂၤဖါတံၢ်ဒီးပတိၢ်လိာ်သးဒီး ပပုၢ်ပဝဲၢ်သ့ၣ်မတၤဒီးတဘျီခီၣ် ပမိၢ်ပပၢ်သ့ၣ်မတၤ ပှၤလၢပခိၣ်ပဃၢၤသ့ၣ်မတၤဒီးအဝဲသ့ၣ် ပထံၣ်လိာ်သးပိၢ်သကိးထဲသကိးလီၤတနီၤနီၤဘျီဒီး အဝဲသ့ၣ်တဲဘၣ်ပှၤ တၢ်လၢ ကၠီၤမဒုသ့ၣ်အိၣ်က့ၤနီၤ ဒီးပခိၣ်ပနၢ်တနီၤနီၤတဲ ဟ့ၣ်ဂံၢ်ဟ့ၣ်ဘါက့ၤပှၤတၢ်ကတိၤ အဝဲတၢ်အဒိအတဲာ်ဒီးပူဖိသ့ၣ်တဖၣ်လၢ ပကမၤလိမၤဒိးလၢပတၢ်အိၣ်မူပူၤဒ်သိးပကသ့အိၣ်မူ လၢတၢ်လီၢ်တတီၤဂ့ၤတတီၤဂ့ၤ လၢတၢ်လီၢ်တလိၣ်တလိၣ်ဂ့ၤန့ၣ် အဝဲ ပဒိးန့ၢ်ဘၣ်အီၤဒီး ပအဲၣ်ဒိးနီၤလီၤခီလီၤလိာ်က့ၤသးန့ၣ်လီၤ. ဒ်ယပာ်လီၤအသိးဒီး ယန့ၢ်ခီလီတၢ်ဒီး ယအဲၣ်ဒိးနီၤလီၤခီလီၤလီၤနီၤ. ဒ်လဲၣ်ဂ့ၤ ဒ်လီၢ်ဂီၤအံၤနီၤ ပတဲယံာ်ဒီးယံာ်လီၤနီၤ. ပတဲထီထီထီလီၤခဲ ပကလဲၤလၢပတၢ်တဲတၢ်လၢပျၢၤလၢ ပတၢ်သ့ၣ်ညါသ့ၣ်တဖၣ်လီၤနီၤ. ဖဲန့ၣ်န့ၣ်ဒုး ယအဲၣ်ဒိးတဲလၢပူၤကွံာ်တယံာ်တမီၢ်ဘၣ် ကအိၣ်ဖဲ လွံၢ်နံၣ်ယဲၢ်နံၣ်ဘျဲၣ်ဘျဲၣ်န့ၣ်နီၤ ယသ့ၣ်နီၣ်ဘၣ်က့ၤတၢ်တဲဖိတယုၢ်နီၤ. အဝဲယထံၣ်လိာ်သးဒီး အဝဲယသကိးအိၣ်တဂၤနီၤ. ယသကိးတဂၤန့ၣ် အဝဲဒုး အဝဲ မ့ၢ်ဝဲဒၣ် အဝဲပှၤဘူၣ်ဒးဖိလီၤ ယအဲၣ်ဒိးတဲန့ၣ်. ဒီးပထံၣ်လိာ်သးလီၤဒီးဖဲန့ၣ် အဝဲ အိၣ်ဝဲဒီးအသကိးအိၣ်တဂၤက့ၤနီၤ ဟးဃုခးအီၣ်တၢ်ဆူၣ်က့ၤပှၤတဂၤန့ၣ်. ဒီးအဝဲ မ့မ့ၢ်အဝဲဒုးဝဲဃုခးအီၣ်တၢ်တမုာ်အါဘၣ်. ဘၣ်ဆၣ်သနာ်က့ လၢညါအဖုသ့ၣ်မတၤလၢအိၣ်ဘူးဘၣ်လၢကီၢ်ပယီၤသ့ၣ်မတၤန့ၣ် အဝဲဃုခးအီၣ်ဘူးဘၣ်တၢ်တဲဝဲဒၣ် လဲၤဃုခးအီၣ်ညီနုၢ်ဘၣ်တၢ် ဒီးဖဲဖဲန့ၣ်ဘျီဒီး အဝဲပှၤလဲၤဃုခးအီၣ်တၢ်ပှဲၤပှဲၤပှဲၤဒီးအဝဲန့ၣ် ယကၢ်အီၤဒီးတကိး နဝၤတနၤတအိၣ်အတၢ်ဃုအီၣ်ခးအီၣ်ဒီးတၢ်လဲၤဃုအီၣ်ခးပှၤလဲၤမၤပှၤန့ၢ်မၤထိးမံၤဖိမတၤဖိ ဘျီခီပဒဲဖိသ့ၣ်လံၣ်ဖိသ့ၣ်မတၤ ပှၤန့ၢ်အီၣ်မးနီၤ လံၣ်ဘီဖိမတၤဖိ ဘျီဘျီဒီးအဝဲ ကဲသိးတၤဃိတၤဃီၤသ့ၣ်မတၤ ပဒဲသ့ၣ်မတၤန့ၣ်ဒီး ပှၤန့ၢ်အီၣ်မးတဲ နတလဲၤအီၤတဲ တဲဝဲဒၣ်သးဒုး သးဝၤတနၤတအိၣ်လၢၤဘၣ်မး တဲဝဲဒၣ် တၢ်ဃုအီၣ်ဃးအီၣ်ဒုး သးတတဲပှၤညီက့ဘၣ် တဲဝဲဒၣ် သးတတြီပှၤညီက့ဘၣ်. ဘၣ်ဆၣ်သနာ်က့ဟီဒုး နသးမ့ၢ်အိၣ်လၢသးတဲပျးနၤတၢ်တခါလၢ ဘၣ်မနုၤဃိသးတအဲၣ်ဒိးဟးဃုခးတၢ်လၢၤဘၣ်လဲၣ်န့ၣ် ပှၤကညီကိးဂၤဒဲးန့ၣ် အိၣ်ဒီးတၢ်ဆၢတဲာ်ဒၣ်ဝဲလီၤမး တဲဝဲဒၣ်. ပှၤကညီကိးဂၤဒဲးန့ၣ် အိၣ်ဒီးအတၢ်ဃုထၢဒၣ်ဝဲလီၤ တဲဝဲ. ဒီးပတြီအီၤတသ့စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး တချုးမၤအသးန့ၣ်ဒီး အဝဲ ပဘၣ်တဲပျးလိာ်သးဒီး မ့ၢ်ဂ့ၤဒီးဟံးန့ၢ် တဲဝဲဒၣ် မ့ၢ်တဂ့ၤဘၣ်ဒီး လိၣ်ဟံးန့ၢ်ဘၣ်န့ၣ် မ့ၢ်ကဲထီၣ်သုသးတၢ်တ့မုၢ်တ့တၢ်ဒီး ဝံသးစူၤပာ်ကမၣ်လိာ်သးတဂ့ၤမးနီၤ ဒီးဟံးန့ၢ်တဂ့ၤ ပာ်သးပ့ၤနီၣ်ဝံသးသ့လီၤ. ဘၣ်မနုၤဃိလၢတၢ်ရ့လိာ်မုာ်လိာ်သးတခါဒီး မ့ၢ်တၢ်လၢအရ့ဒိၣ်မးနီၤ. ပမ့ၢ်တဲယဲယန့ၣ်ဒုး တဲဝဲကဟးဂီၤတၢ်ရ့လိာ်မုာ်လိာ်သ့ၣ်ကသ့လီၤမး. ဘၣ်ဆၣ်သနာ်က့ဟီဒီး မ့ၢ်ကဲထီၣ်တၢ်အဂ့ၤတကပၤဒီး တမ့ၢ်တၢ်ရ့လိာ်မုာ်လိာ်ဟးဂီၤဘၣ်မးနီၤ. ခဲအံၤဒုး သးကတဲပျးနၤနီၤ ဒီးယတဲအီၤနတဲပျးကွၢ်စၢ်ဟဲကွၢ်ယၤထံၣ်ယၤန့ၣ် ဝၤတနၤတအိၣ်လၢလဲၤဃုခးဘၣ် တဲဝဲဒၣ်လၢသးညါဘီၣ်အခါန့ၣ် တဲဝဲဒၣ် သးဖုန့ၣ် တဲဝဲဒၣ် မ့ၢ်ပှၤလၢအဃုခးအီၣ်တၢ်မုာ်တဂၤက့ၤ တဲဝဲဒၣ်. ဘၣ်ဆၣ်သနာ်က့ဒီးအိၣ်ဒီးအသကိးဖိသ့ၣ်တဖၣ်န့ၣ်နီၤ ဒီးအိၣ်ဒီးအသကိးဖိသ့ၣ်တဖၣ်န့ၣ် ဒီးအသကိးအိၣ်ဝဲဒၣ်တဂၤတဲ အဝဲ သးသကိးန့ၣ် တဲဝဲလၢ သးဖုအသကိးန့ၣ်မး အမါန့ၣ်မ့ၢ်ပှၤတဂၤလၢ အဲၣ်တၢ်ဘူၣ်အဲၣ်တၢ်ဘါနီၤ, ဒီးအဝၤန့ၣ်ဃုခးအီၣ်တၢ်န့ၣ် အဝဲတကးဘၣ်နီၤ. ဘၣ်ဆၣ်သနာ်က့အီၤန့ၣ် အဝၤန့ၣ်ဝၤသနာ်လၢဃုခးအီၣ်တၢ်နီၤ. ဒီးအဝၤဟီန့ၣ်ဒီး ပှၤတဂၤန့ၣ်မ့ၢ်ပှၤဒီးအဝဲကးတၢ်တမံၤနီၤ. အီၣ်မ့ၤန့ၣ်တၢ်ဖံးတၢ်ညၣ် အီၣ်မ့ၤန့ၣ်ကသူဟီၣ်ဘီၣ်မ့ၢ်တပၣ်ဘၣ်န့ၣ် အဝဲအီၣ်တဘဲဘၣ်နီၤ ပှၤတဂၤန့ၣ် မ့မ့ၢ်သးဖုအီၤဒီး မ့ၢ်အိၣ်ဒီးအီၣ် မ့ၢ်တအိၣ်ဘၣ်ဒီးတအီၣ်ဘၣ်န့ၣ် ယန့ၣ်ဒီး ဒီးမ့ၢ်ချုးဒီးလဲၤ မ့ၢ်တချုးဘၣ်ဒီးတလဲၤဘၣ် မ့ၢ်သးဖုန့ၣ်တဲဝဲယန့ၣ်မး ဒီးအဝဲ တၢ်သကိးတဂၤန့ၣ် အဝဲယဒုးပှၤတဂၤန့ၣ် အဝဲမုာ်ဒီးသံၣ်ဒီးပှၤတဘျီခီၣ် ပှၤမ့ၢ်တလဲၤအပိာ်နီၣ်ခံ အခံနီၢ်ဂၤသ့ၣ်ဝဲလဲၤတဂၤလီၤ တဲဝဲဒၣ်. ဝဲလဲၤတဘျီဒီးဟဲက့ၤကၠီၤက့ၤ ကဒံကဒါဟဲက့ၤကၠီၤမဲာ် အဝဲပဒဲဧါ ဘျီခီၣ်ဟဲက့ၤကၠီၤထိးမံၤဧါ တဘျီဃီဟးက့ၤကၠီၤက့ၤတြဲၤဖိမတၤဖိ တၢ်ဖးသ့ၣ်မတၤ တၢ်အုးသ့ၣ်မတၤ တၢ်သီၣ်သ့ၣ်မတၤ ဟးက့ၤကၠီၤယါန့ၣ် ဒီးဖဲန့ၣ်အမါဒီး အနီၢ်ဒီးဟံၣ်ဖိဃီဖိသ့ၣ်မတၤတြီ တြီအီၤန့ၣ်ဘၣ်ဆၣ်တန့ၢ်ဘၣ်နီၤ. အဝဲမ့ၢ်အီၣ်မ့ၤန့ၣ် တၢ်ဖံးတၢ်ညၣ်ဘၣ်ပာ်လီၤတဲဝဲဒၣ် တၢ်ဖံးတၢ်ညၣ်တပာ်ဘၣ်န့ၣ်တန့ၢ်ဘၣ်နီၤ. တၢ်ဖံးတၢ်ညၣ်တပာ်ဘၣ်တန့ၢ်ဘၣ်အဃိန့ၣ် ပှၤအဝဲဒီးအနီၢ်ကစၢ်ဒီး ပှၤတြီအီၤတန့ၢ်ဘၣ်ဒီး အဝဲအနီၢ်ကစၢ်ဒီးအသးဆူၣ်က့ၤ မ့ၢ်ဝံၤလီၤဟံၣ်ဖိဃီဖိသးစူၤပိာ်အခံယ့ၣ်နီၤ တဲအီၤတန့ၢ်ဘၣ်နီၤ. ဟံၣ်ဘျီဘျီန့ၣ် ဟံၣ်ဖိဃီဖိန့ၣ်တဲအီၤမ့ၢ်ယါ တဲအီၤလၢ ဒီး ကိးဝဲဒၣ်လၢ ကၠီဧၢ တဲဝဲဒၣ် အဝဲအမါန့ၣ်ကိးလၢကၠီ ကၠီဧၢ တဲဝဲဒၣ် ဒီး တၢ်အသးသမူဒီး တဘၣ်မၤသံညီလၢၤဘၣ် တဲဝဲဒၣ် ပတမၤသံတၢ်သးသမူဘၣ်နာ်က့ဒီး အဝဲဒၣ်ပမၤအီၣ်မၤအီလၢဟံၣ်ထံဃီထံးဒီး အဝဲပသူၣ်အီၣ်ဖျးအီၣ်ပအီၣ်မၤသးလိာ်ယါအံၤသ့ၣ် ပတၢ်အိၣ်ဆူၣ်ချ့အိၣ်လီၤဒီး ပအီၣ်ဘၣ်အီဘၣ်လီၤမၢ် ပသူၣ်အီၣ်ဖျးအီၣ်ယါအံၤ တဲဝဲဒၣ် ပအီၣ်ဘၣ်အီဘၣ်လီၤမၢ် တဲဝဲဒၣ် မ့တမ့ၢ်ဘၣ်သ့ၣ်ဒီးန့ၣ် လဲၤစဲးအီၣ်ညၣ်ဖိ ဖဲဖဲ အဝဲထံကျိပူၤသ့ၣ်မတၤနာ်က့န့ၣ် ဖီအီၣ်သ့လီၤ. တဲသးအီၣ်တဘဲဘၣ် သးအီၣ်ဝံၣ်တၢ်မံၤလၤလီၤ တဲဝဲ သးအီၣ်ဝံၣ်ဒီးတၢ်မံၤလၤညါလီၤ တဲဝဲဒၣ်. အဃိဃိန့ၣ်ဒီး ပှၤတဲအီၤသ့ၣ်တန့ၢ်ဘၣ်န့ၣ် ပှၤတဂၤန့ၣ် ပှၤတဲအီၤသ့ၣ်တန့ၢ်ဘၣ်ဘျီ အဝဲန့ၣ်လဲၤ ဒီးဒဲးတမုၢ်ဒဲးတကိးဒီး ပှၤမ့ၢ်တဲလီၤပှၤအကိာ်ပူၤဒုးဝံၣ်ယဲၢ်နီၤ ပှၤန့ၣ် တဲဒၣ်ပှၤလၢညါဟီဒုး နတသ့ၣ်ညါတလီၢ်နီၤ ဒီးမီၤကျိ ဒီးညါသိး တနီၤကမၢညါသိး တနီၤအီၣ်မီၤကျိ တနီၤဒီးအီၣ်မီၤကွံလၢ် ဒီးတနီၤနီၤဒီးပှၤဒိသ့ပှၤဘျီခီ ပှၤကံစုအီၣ်မိၢ်သ့ၣ်မတၤန့ၣ် ပှၤလဲၤယါန့ၣ်နီၤ တနံၤတနံၤ တဘျီတဘျီယါန့ၣ်နီၤ ဒီးအဝဲဒုး ပှၤလၢညါအိၣ်မူယါန့ၣ် ဒီးပှၤတတဲလီၤသးက့ဘၣ်နီၤ ဒီးတၢ်အိၣ်ဆူၣ်အိၣ်ချ့တၢ်ဂ့ၢ်တၢ်ကျိၤအီၤဒီး တၢ်မၤလိမၤဒိးတအိၣ်က့ဘၣ်. ဘၣ်ဆၣ်နာ်က့အီၤဒီးအဝဲန့ၣ်ဒုး ပှၤတဲအီၤဒုးတန့ၢ်ဘၣ်နီၤ ပှၤတဲအီၤတန့ၢ်ဘၣ်ဃိဃိဒီး အဝဲလဲၤလၢပှၤပျဲလိာ်အီၤလီၤ. ဝဲဟံၣ်ဖိဃီဖိလၢအဂီၢ်ဒုးသးစိးယ့ၣ်နီၤ ဟံၣ်ဖိဃီဖိလၢအဂီၢ်န့ၣ် ဘျီအဝဲမ့ၢ်လဲၤဟဲက့ၤ ဒီးအဝဲ တၢ်ဖံးတၢ်ညၣ်တစဲးန့ၣ်ဒီး အဝဲဟဲက့ၤဆါဘၣ်ဒီးစူးဘၣ်စ့ယဲၢ်ယါန့ၣ် ဒီးမ့ၢ်ဝံၤဘျီဒီး လုၢ်အီၣ်ဟံၣ်ဖိဃီဖိယဲၢ်ယါန့ၣ်န့ၣ် ဒီးမ့ၢ်ဝံၤဘျီ အဝဲ မး အဝဲ ပှၤမ့ၢ်ဟဲဃ့ဒီးအဝဲဆါဘၣ်ဝဲဒီး အဝဲစူးဘၣ်ဝဲကျိၣ်စ့ ဒီးအဝဲ တၢ်အိၣ်မူန့ၣ် အဝဲလဲၤဝဲတနံၤတနံၤယဲၢ်ယါန့ၣ်န့ၣ် ဒီးအဝဲလဲၤ အဝဲတဘျီခီဒီးအိၣ်လၢဟံၣ် တဘျီခီဒီး အိၣ်လၢအဝဲဒုး လၢပှၢ်ပူၤလဲၤမံတ့ၢ်ဒီးယဲၢ်န့ၣ် ဒီးသမူသကိးဒီးလဲၤတဘျီခီန့ၣ် လီၤမၢ်က့ၤသၢသီလွံၢ်သီနီၤ လဲၤလီၤမၢ်က့ၤသၢသီလွံၢ်သီ ဟဲက့ၤလီၤဒီး ဟဲက့ၤတပှံယဲၢ်ယါန့ၣ် တဘျီလီၤန့ၣ် အဝဲတနံၤန့ၣ် အဝဲဘၣ်ဝဲဒၣ်လၢ အဝဲ ဖိခွါန့ၣ် ပှဲၤထီၣ်ဝဲဒၣ် 15 နံၣ်နီၤ, 15 နံၣ်ဒီးလိၣ်ဘီဘိထီၣ်လံနီၤ, 15 နံၣ်လီၤန့ၣ်နီၤ, 15 နံၣ်လီၤန့ၣ် ပှၤတနံၤန့ၣ် အမါဒီးအီၤန့ၣ် လဲၤဃ့ဘါဃိၣ်နၤ, ပှၤန့ၣ်ဒီးဃိၣ်ဒီးဝၣ်သဲးဒီးတၢ်ထုကဖုထုကဖၣ်သ့ၣ်န့ၣ် အဝဲအသးတစ့ဝံၤစါဘၣ်, အဝဲအိၣ်န့ၣ် အဝဲစ့ဝံၤစါလၢပှၢ်ပူၤလီၤ, တၢ်မုာ်ဘၣ်အီၤလၢပှၢ်ပူၤလီၤ အဝဲစ့ဝံၤစါ အဝဲစ့ဝံၤစါလၢပှၢ်ပူၤလီၤ. အမါန့ၣ် အဝဲလဲၤဘါဃိၣ်ဘါဝၣ်န့ၣ် အဝဲန့ၣ် အဝဲလဲၤအိၣ်လၢတၢ်နၢၣ်ထံးန့ၣ်, ဒီးအမါတဲအီၤဒီးမါကိးအီၤဒီး ဖုပှၢ်တဲဝဲဒၣ်, တဲဝဲကၠီ တဲဝဲဒီး ဖိခွါပှဲၤထီၣ်ဝဲ15 နံၣ်ဒီး ပဟဲဘါဃိၣ်ဒီးပဘါကွၢ်ဒ်သိးသိးဒီးအဝဲ ပ ဆူတီန့ၢ်တၢ်လၢဖိခွါအဂီၢ်ဒ်သိးသိးမး, တဲဝဲဒၣ် ဖိခွါပှဲၤ 15 နံၣ်န့ၣ် နတဲလၢသးဖိခွါအမွေးန့ၣ်မ့ၢ်တုၤန့ၣ် တဘၣ်အီသံးတဂ့ၤ, မ့ၢ်လီၤတဘၣ်လဲၤပှၢ်တဂ့ၤ, မ့ၢ်ဝံၤဘျီဒီး တဘၣ်အီၣ်တၢ်ဖံးတၢ်ညၣ်တဂ့ၤဒီးတနံၤညါဒီး သးဒုးလၢာ်လံဒီး သးတလၢပှဲၤတဂ့ၤဒီး သးမၤန့ၢ်သုတၢ်တလၢပှဲၤတဂ့ၤတဲဝဲဒၣ်. တဲဝဲတမ့ၢ်ဘၣ် ဒီးပလဲၤန့ၣ် အဝဲ တၢ်ကျါန့ၣ် နမၤန့ၣ်လၢပှဲၤလံ ဘၣ်ဆၣ်န့ၣ် လၢပကလဲၤဆ့ၣ်နီၤဘါတၢ်ပ အဝဲ ပတဲကိး အဝဲပဆူတီန့ၢ်တၢ်လၢဖိခွါအဂီၢ်ဒ်သိးသိးန့ၣ်မး ဒီး အမါတဲအီၤကဒံ တဲအီၤကဒါဘၣ်လီၤ တၢ်ကဒါဝဲတကဲဘၣ်လီၤ မ့ၢ်လဲၤဘါဒီးလဲၤဘါယၤမံၤ လဲၤဆ့ၣ်နီၤဘါလီၤ အမါန့ၣ်ဆူတီတၢ် ဆူတီတၢ်ထုကဖၣ်တၢ်ခိၣ် မတၤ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  ဒီးအဖိခွါနာ်က့သ့ၣ် ပှၤဘါဃိၣ်ဘါဝၣ်န့ၣ် ပှၤဘံၣ်လီၤမဲာ်ဒီးပှၤထုကဖၣ်တၢ်လၢပှၤသးပူၤန့ၣ်နီၤ မတၤမတၤဒီးပှၤကၠီၣ်ထီၣ်မဲာ်ဒ် ပှၤတထံၣ်အီၤလၢၤ အဝဲလဲၤလူၤတၢ်နၢၣ်ထံးန့ၣ်နီၤ ဒီးအမါဃုအီၣ်ဃုအီၣ် အမါလဲၤထံၣ်ဝဲလၢတၢ်နၢၣ်ထံးန့ၣ် အမါလဲၤလၢအအိၣ်ဒီးအမါတဲအီၤဒီး အဝဲ ကၠီတဲဝဲဒၣ် ဒီးပဘါတၢ်ဒီးလီၤမၢ်ယၤလဲၣ်န့ၣ် ဒီးဖိခွါဒီးအသးနံၣ်ပှဲၤ 15 နံၣ်ဒီး ပဟဲဘါဃိၣ်ဘါဝၣ်လဲၣ် ပဟဲဆူတီန့ၢ်တၢ်လၢ ဒီးမုၢ်နံၤမုၢ်သီကဟဲက့ၤလၢညါဒီးတၢ်ဆၢကတီၢ်ကဟဲက့ၤလၢညါ ဖိခွါဒီးတၢ်အိၣ်မူဒီးကလဲၤတၢ်ဒၣ်ဝဲ ကကဲထီၣ်တဘၣ်ဝဲဒၣ်ကဲသိး ပှၤလၢအနုာ်လိၤနၢ်လိၤပှၤ အဝဲဒိဂ့ၤတဲာ်ဘၣ်လၢဒူပူၤသဝီပူၤတဂၤက့မး တဲဝဲဒၣ် တၢ်လၢသးဘၣ်ထုကဖၣ်သးဘၣ်တဲန့ၣ် သးတဲဝံၤလၢသးဘါဝံၤလၢသုတစံးနၤတဲဝဲဒၣ်. အဝဲတဲပှၤညီလၢကပၤကပၤယါန့ၣ်, မ့ၢ်ဝံၤဘျီ အဝဲလီၤဒီး အမါတဲတကဲလၢၤဘၣ်ဘျီ အမါတဲ တဲအါနၤတမုာ်လၢၤဘၣ်နၤ, မ့ၢ်တဲတကးတၢ်တဲအါတၢ်ပိၢ်အါယါန့ၣ်တမုာ်ဘၣ်ယၤဘၣ်နီၤ, မ့ၢ်ဝံၤဘျီသးအဲၣ်ဒိးတဲနၤတၢ်တမံၤတဲ တဲဝဲဒၣ်မတၤလဲၣ်တဲဒ် ဖိခွါပှဲၤထီၣ်15နံၣ်နီၤ, ဖဲအကၠိမ့ၢ်ပျၢ်ခဲကီးန့ၣ် ပအဲၣ်ဒိးမၤ ယအဲၣ်ဒိးမၤတပှဲၤအီၤဝဲ, အခိၣ်ဃိန့ၣ်ဒုး ပကဘၣ်မၤတပှဲၤအီၤ န့ၣ်နဆိကမိၣ်ယၤလဲၣ်, အါ တဲဝဲဒၣ် ဒဲးကၠီဒဲးဖၠး တဲတပူၤဒဲးတပှဲၤဒဲး တၢ်ဘူၣ်တၢ်ဘါပ့ၤပိာ်ဘၣ်ယၤဒိၣ်မး တဲသုကၠိတဲဝဲဒၣ်, ယဲယဆ့ၣ်နီၤလံန့ၣ် ယဆိကမိၣ်ဒၣ်ယကဘၣ်လဲၤခးလၢပှၢ်ပူၤ ယလဲၤယထံၣ်နီၣ်ဃာ်ဝဲဒၣ် အဝဲတၤသူတဒုန့ၣ် ယကလဲၤကွၢ်ထံၣ်နီၣ်ဃာ်အကျိၤတဘိန့ၣ် ယမ့ၢ်လဲၤဒုး ယမ့ၢ်ခးမ့ၢ်န့ၢ်ဒုး ယဟဲက့ၤဆါဒုးကန့ၢ် အမါတဲအီၤနၤတဂၤ တဲတၢ်သးသမူဒီးဟးမၤသံမၤပှၢ်တၢ်န့ၣ် ဖးမုာ်ဘၣ်နၤယါနီၤ တဲဝဲဒၣ်, နတမၤသံဘၣ်နာ်က့ နအီၣ်တအိၣ်ဘၣ်တမ့ၢ်ဒီးနီၤ, အီၣ်အိၣ်လီၤ, တဲဝဲဒၣ်သုသုသးတြီသးတၢ်ဝါသနာမတၤဒုသ့နီၤ, အဝဲတဲဝဲဒၣ်ဘၣ်မးနီၤ, ဘျီန့ၣ် အဝဲ အမါတဲအီၤ မ့ၢ်ယါန့ၣ်ဒီး အဝဲ တၢ်ကမၤတပှဲၤသးဖိဒုး တဲဝဲဒၣ် သးစ့ဒုးတလၢဘၣ် တဲဝဲဒၣ် နၤဒုးနကဲပၢ်ဒုး နကဘၣ်ဃုကျိၣ်ဃုစ့ နကဘၣ်စူၤစ့ယ့ၣ်, တဲဝဲဒၣ်တလိၣ်ဘၣ် တဲဝဲဒၣ်, ယကဲပၢ်တဂၤန့ၣ် ယနၢ်ပၢၢ်လံ တဲဝဲဒၣ်, အဝဲယဖိခွါန့ၣ် အဆၢကတီၢ်မ့ၢ်ဘၣ် အခံမ့ၢ်ခါမ့ၢ်ဘၣ်န့ၣ် အဝဲကဘၣ်ထီၣ်တပှဲၤဧါ ကဘၣ်ထီၣ်နဲၣ်ဧါ ကဘၣ် ကကဲသီခါမ့ၢ်ကဖျိထီၣ်ကၠိဧါ မတၤဒုးသ့ၣ်ဧါ, ယတယာ်ဘၣ်လီၤ တဲဝဲဒၣ် တလိၣ်ဘၣ် တဲဝဲဒၣ်, ယခဲအံၤယဆိကမိၣ်န့ၣ် ယလဲၤန့ၣ် တၤသူဖးဒိၣ်တဒုန့ၣ် ယမ့ၢ်န့ၢ်ဒုး တဲဝဲဒၣ် ယကလဲၤခီမီ, ယမ့ၢ်န့ၢ်န့ၣ် အဘ့ၣ်အီၤဒီးပဆါန့ၢ် တဲဝဲဒၣ် အညၣ်အီၤဒီးပဆါန့ၢ်ဒီး အစုမ့ၢ်ခီမ့ၢ်ဧါ ပဆါန့ၢ်ဒီဒုလီၤ တဲဝဲဒၣ် အဃံအကွဲသ့ၣ်ပဆါန့ၢ်ခဲလၢာ်လီၤ တဲဝဲဒၣ်, အဝဲန့ၣ်ပကန့ၢ်စ့ဒုး အဝဲ ပကမၤတပှဲၤဖိမီ, အဝဲန့ၣ်ဒုး မ့ၢ်တၢ်လၢယမၤသ့တခါ တဲဝဲဒၣ် အခိၣ်ဃိန့ၣ် ယဆိကမိၣ်ဃာ်ဃဲလီၤ တဲဝဲဒၣ်, အခိၣ်ဃိန့ၣ်မး တဲဝဲဒၣ်အမါတဲ နမၤန့ၢ်စ့လၢခါဃၢၤ ကျဲလၢခါဃၢၤအိၣ်ဒီးဒူၣ်တဘၣ်မၤသံတၢ်သးသမူဒုးမး, တဲဝဲဒၣ်တမ့ၢ်ဘၣ်သးသမါနမုာ်ဘၣ် သးအဲၣ်ဒိး အဝဲ လဲၤခိးခးတၤသူဒုန့ၣ် မ့ၢ်န့ၢ်ဒုးဝဲန့ၣ်ဒုး အဝဲ အန့ၢ်စ့ချ့န့ၢ်ဒံးသုဃုဒံးမး တဲဝဲဒၣ် အမါတဲ တဲအါတၢ်တမုာ်လၢၤဘၣ် မ့ၢ်ဒ်န့ၣ် အဝဲပပုၢ်ထီၣ်ပုၢ်ထီၣ်နဖိပက့ၤအီၤ တဲဝဲဒၣ်, ဘျီန့ၣ် အဝဲတီပလဲလီၤအဖိဘျီဒီး အဝဲက့ၤ အဝဲက့ၤလီၤဒီးက့ၤ ကဲသိးမၤတပှဲၤဖိ ဖိသၣ်ပှၤတီပလဲဝဲ တဲဝဲအဖိန့ၣ် ကဲနတချုးဒၢးကသ့ၣ်ဒံးဘၣ် ကဒၢးဆိဖဲပပၢ်ပျိဃိတဲဝဲ, အဝဲက့ၤလီၤဒီးတီပလဲအဖိဒီး နီၢ်မိၢ်ဝၤခံဂၤဒီးက့ၤ အဝဲက့ၤလၢအဟံၣ်န့ၣ်နီၤ, က့ၤလၢအဟံၣ်လီၤဒီးပှၤမုၢ် က့ၤတုၤလၢဟံၣ်လၢဃီဘျီဒီး အီၣ်မ့ၤအီထံ အိၣ်ဘှံးအိၣ်သါဝံၤဘျီဒီးမံနီၤ, အဝဲသ့ၣ်မံ မံမံလီၤ မုၢ်ဝါ မုၢ်ဝါ မုၢ်ဝါထီၣ်ဒီးတနံၤဘျီဒီးပှၤ အဝဲန့ၣ် ဒီးအချံၣ်ဒီးအပျၢ်ဒီးအကျိဒီးအထံဒၢဒီး တဘျုးသဲးသး မိၤထူမိၤခွါ ညါသံၣ်ညါသိးသ့ၣ်မတၤ မ့ၢ်ဝံၤဘျီဒီး အဝဲမ့ၤဘိၣ်ထံဘိၣ် မ့ၢ်ဝံၤဘျီဒီးဘုဘ့ၣ်ဘုသးသ့ၣ်မတၤနီၤ, ဒီးအသမူသကိးန့ၣ်ကွဲလီၤသးလီၤဒီး ကလဲၤခိးပှၢ်လီၤ ကလဲၤခိးတၤသူလီၤနီၤ, ကလဲၤခိးတၤသူလီၤ ဖဲန့ၣ်ကလဲၤခိးတၤသူလီၤ, ဘီလီၤမုၢ်ဝါထီၣ်ဆၢကတီၢ်ဘၣ်လီၤကိးလီၤသးလီၤဒီး အဝဲလဲၤသကိးဝဲသၢဂၤက့ၤနီၤ, လဲၤသကိးဝဲသၢဂၤန့ၣ်ဒုးလွဲၢ်ဖဲန့ၣ်, ပိာ်သးခံလွဲၢ် လွဲၢ် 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 တလၢထီၣ်ဝဲဒၣ် အဝဲ ကျိးအစ့သဲးဘျီ နုာ်လီၤလၢပှၢ်ပူၤန့ၣ်နီၤ, နုာ်လီၤပှၢ်လီၤလဲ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 ၤပှၢ်တဘ့ၣ်န့ၣ် ပှၢ်လဲၤယံၤတစဲးနီၤ, အဝဲနုာ်လီၤလၢပှၢ်ဖးဒိၣ်လီၤဒီး ဝဲန့ၣ်စးထီၣ်ဃုလံနီၤ ဖဲန့ၣ်လီၤန့ၣ်နီၤ, စးထီၣ်ဃုလံလီၤန့ၣ်, စးထီၣ်လူၤဃုကွၢ်ဝဲဒၣ်တၤသူတဒုန့ၣ်အကျိၤလံနီၤ, လူၤကွၢ်လူၤကွၢ်လူၤကွၢ်ဝဲဒၣ်ပှၢ်ဝဲထံၣ်ဝဲလၢန့ၣ် တၤသူတဒုန့ၣ် က့ၤဃ့ၢ်လီၤအကျိၤဖဲန့ၣ် အိၣ်ညါ တၤသူခီလီၢ် အဝဲယီၢ်ဝဲဒၣ် ယီၢ်လီၤဟီၣ်ခိၣ်အခီလီၢ်သဲး အဝဲကဲသိးဟးကွးသ့ကွးဝၣ် မ့ၢ်လီၤဟးဘီးသ့ဘီးဝၣ်သ့ၣ်မတၤအကျိၤန့ၣ် ပှၤကွၢ်ဝဲဒၣ်ဖျါလံနီၤ ဖဲန့ၣ် ကက့ၤဖဲန့ၣ်လီၤ တနၤညါဒုးကခိးဖဲလီၤ ဘၣ်ဆၣ်သနာ်က့ နခိးလီၤတၢ်ဖးလၢ်ဒုးတန့ၢ်ဘၣ်နီၤ ပှၤ ဘၣ်ခိးလီၤတၢ်ဖီခိၣ်လီၤနီၤ, ဖဲန့ၣ်ဘျီဒုး အဝဲ လဲၤထီၣ်ဝဲဒၣ်လၢသ့ၣ်ကူၣ်လီၤသးဒီးသ့ၣ်ဃံမုၢ်သဲးတၢ်လီၢ်တတီၤန့ၣ် ပှၤပိၢ်ဘၣ်ယံၤနီၤ, လိၤလီၤသးဒီးတၤသူတဒုန့ၣ် အဝဲဟးထီၣ်ဟးလီၤအကျိၤယံၤဖဲန့ၣ်လီၤ, အဝဲခိးဝဲဃဲထီၣ်ဖဲန့ၣ်, အဝဲဆဲးထီၣ်ဃာ်အကျိၤဃဲ ဘျီဝဲခိး ဝဲခိး ခိး ခိး ပှၤ ခိးဒီးတဟဲဒံးဘၣ်နီၤ ပှၤ ယလီၤဘဲအီၤလံနၤဧၢ, လီၤဘဲအီၤလီၤ, အဝဲဘီးန့ၢ်သ့ၣ်ဒ့ဝၣ်ဒ့လီၤဒီး အဝဲ ဆီလီၤဘၣ်ဘၣ်န့ၣ် အီၣ်လီၤမ့ၤဘိၣ်လံနီၤ, ဃဲလီၤမ့ၤဘိၣ်အီၣ်လံ, အီၣ်အီၣ်မ့ၤဘိၣ်, အီၣ်မ့ၤဘိၣ်အီၣ်လီၤထံဟုပၢၢ်ကးပျံၤ, အိၣ်တၤသူဒုတဟဲဒံးဘၣ်နီၤ ပှၤဝဲခိး တၢ်အံၤ တနံၤညါအံၤ မ့ၢ်မကလဲၣ်နီၤ တဲဝဲဒၣ်, တၢ်ဒုးယမ့ၢ်န့ၢ်ဒုး ယကက့ၤမၤတပှဲၤယဖိ တဲဝဲဒၣ်, နၤအံၤယခိးနၤ နတဟဲနီတဘျီလၢၤဘၣ် တဲဝဲ, ပှၤဝဲသးအံၤန့ၣ်ဒီး ဝဲဆိၣ်တၢ်ထူတၢ်ယံၤနီၤ ပှၤပူၤ, ပှၤ အသးအံၤန့ၢ်ထီၣ်လီၤ ဝဲဆိတၢ်ထုတၢ်လီၤတၢ်န့ၣ် ပှၤကစူၤပှၤကစၢ်သ့ၣ် နၢ်ဟူယၤသုတၢ်န့ၣ်, ဘျီခီဒီး ပှၤဝဲသးအံၤန့ၢ်အီၤဆိတပျံၤဆိတပျုာ်တၢ်နၤဧၢ, ပှၤဝဲ ဆိတပျံၤဆိတပျုာ်တၢ်လီၤ ပှၤဝဲခိး ခိး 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 ခိးဝဲဒၣ်ဘၣ်တကၠိဖိနီၤ, ဘၣ်တကၠိဖိဘျီန့ၣ် တၢ်သူတဒုန့ၣ် ဟဲလီၤလံနၤ, လူၢ်သ့ၣ်ကပၤန့ၣ် ဟဲလီၤ တဖိလီၤသ့ၣ် ဘျီန့ၣ်လီၤ ဝဲကွၢ်ဘျိလီၤဖဲတဃးလါန့ၣ် ဝဲပညိၣ်ထီၣ်ဝဲအကျိန့ၣ် ဝဲပညိၣ်ထီၣ်ဝဲတၢ်သူဒုန့ၣ် အဝဲဃၣ်သးလုလါလုလါလုလါ အဝဲပညိၣ်ထီၣ်ဝဲဒီးအကျိန့ၣ် အဝဲပျၢ်ထီၣ်ဝဲတၢ်ဒ် တၢ်တဘၣ်လၢၤနီၤ, တၢ်တဘၣ်ဒီးတဘၣ်လီၤ တၢ်ဖုးလီၤတၢ်စံၣ်နီၤ ဝဲစံၣ်လီၤန့ၣ် ဝဲစံၣ်လီၤဝဲလူၤယလံနီၤ, ဝဲစံၣ်လီၤလီၤဝဲဖုးလီၤဝဲလူၤပိာ်ထွဲတၢ်သူခံလံ ဝဲလူၤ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  ပှၤဝဲလူၤက့ၤတကၠိဖိ ဝဲတထံၣ်လၢၤဒီး တၢ်သူန့ၣ်မ့ၢ်လဲၤစံၣ်က့ၤစံၣ်ဝဲလၢကဲထီၣ်ဖဲတၢ်ကပၤလီၤန့ၣ် သးဟဲဘျိလီၤဖဲဖဲအံၤဒီး အကျိၤလဲၤဆူညါတထံၣ်လၢၤတဲဝဲဒၣ်, ပှၤဃုကွၢ်ဝဲအကျိၤတထံၣ်လၢၤဘၣ်ဘျီ တကၠိဖိကဲသိးတၢ်ကသူအံၤလီၤ ကဲသိးကလံၤအူအီၤ ကဲသိးမူခိၣ်ဟဲလီၤတဖှံအီၤ တဲဘၣ်ဘၣ်ပှၤ ကဲသိး သ့ၣ်ဟိဝၣ်ဟိဝၣ်တၢ်ခုၣ်လီၤန့ၣ် အိၣ်ညါချံတံၢ် တဲဝဲဒၣ်နီၤ, အိၣ်ညါချံတံၢ်ကလးဘျီ ပှၤဝဲတူၢ်ဘၣ်တၢ်နီၤ, ပှၤဝဲတူၢ်ဘၣ်တၢ်တမုာ်တလၤယ့ၢ်ဘၣ်နီၤ ပှၤဝဲတူၢ်ဘၣ်တၢ် ပှၤဝဲတူၢ်ဘၣ်တၢ်တမုာ်တလၤလီၤ ဝဲကဟးဝဲတၢ်ထံၣ်ကျဲဒီး အိၣ်ညါတၢ်တဝံထီၣ်န့ၣ် အိၣ်ညါခံဆွံကလးနီၤ, ဖဲန့ၣ်ဝဲဟးဃုက့ၤကျဲတဘၣ်လၢၤဘၣ် မတၤဘၣ်ဝဲဃုက့ၤတမုၢ်တကိးတဘၣ်လၢၤဘၣ်လီၤ, ဘျီန့ၣ်ဒုး ပှၤဝဲလၢ ဟးကြီ ဟးခွဲးခွးလီၤဝဲန့ၢ်လၢကကပၤဝဲလီၤတလ့ၣ်ဝဲဒၣ်, ဝဲလီၤလူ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  အကျိဖျိးတပူၤ အထၢၣ်ဖျိးတပူၤ ကစၢ်ဖျိးတပူၤလီၤ အဝဲ ခိၣ်ဘၣ်ထံးဒီး သ့ၣ်ထူၣ်ဂီၤဒီးလၢာ်ဂီၤ အဝဲသးပ့ၤနီၣ်ညါသးတယိာ်နီၤ, ပှၤဝဲဝဲသးပ့ၤနီၣ်သးအဆၢကတီၢ်န့ၣ် တဲဝဲဒၣ်, ပှၤဝဲက့ၤတုၤလၢဝဲတကပၤနၤဧၢ တဲဝဲဒၣ်, ဝဲက့ၤတုၤဝဲလၢဝဲတကပၤလီၤန့ၣ်, ပှၤဝဲလဲၤဝဲ ကဲသိးဝဲနီၣ်ဖုသးလၢဝဲတကပၤန့ၣ် ဝဲနီၣ်သးထံဃီန့ၣ် ဝဲသးသူအီထံနၤဧၢ တဲဝဲဒၣ်န့ၣ်, အဝဲသးသူအီထံလီၤ, အဝဲလူၤဃုခွဲးခွးဝဲဒၣ်န့ၣ်, အဝဲလူၤဃုခွဲးခွးဝဲဒၣ်, ဝဲလဲၤထံၣ်ဝဲဒၣ်လၢ ထံချၢးတချၢးနီၤ, လဲၤဃု သးသူအီထံဃုအီထံလီၤ လဲၤထံၣ်ဝဲဒၣ်ထံချၢးတချၢးလီၤ, အဝဲအီထံအီလီၤထံကျိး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  ဝဲမၤဒီးကိးဒံး ဝဲထံၣ်လၢဖယါတပၤတဲဝဲဒၣ် အဝဲထံၣ်လၢဖယါတပၤလီၤ လၢပှၢ်မုၢ်သီထိပူၤအံၤ ပှၤဟဲတ့ၢ်ဒီးကစၢ်ကျီတပၤလီၤ ဒ်လဲၣ်သးတ့ၢ်ယၤဘၣ်ဘၣ်လဲၣ်တၢ်တဲဝဲဒၣ်, ပှၢ်ဖဲန့ၣ် အဝဲအခိၣ်ကဖီထီၣ် နၢ်ကဖီထီၣ်ဘျီ, ဝ့ၢ်အဝဲဂဲၤဆၢထၢၣ်ဝဲဒ်နၤ န့ၣ်ဟီလၢအကလၤဃီနီၤ, အဝဲဂဲၤဆၢထၢၣ်ဝဲဒ်ကရီဝဲဟးကရီလံနၤ ဝဲဟးဟးဟး ယဲဝဲနၢ်ဟူလၢပှၤ အူပံဒဲစုပှီခီၣ်သူဝံၣ်သးဆှၢသဲး ဝဲနၢ်ဟူကဒၢကဒၢ ကဒၢကဒၢလီၤ ဝဲကွၢ်ဝဲဒၣ် ဘၣ်ဒီးပှၤသဝီခိၣ်ဖဲတဖျၢၣ်ယဲ ပှၤဝဲန့ၣ်ဝဲလဲၤလူၤလီၤ အဝဲလဲၤလူၤလဲၤလူၤလဲၤ ပှၤတၢ်န့ၣ်တဘျုးသီလံလၢအဂီၢ်န့ၣ် ကဲသိးပှၤန့ၣ် တအီၣ်ဝဲမ့ၤဘၣ် ကဲသိးလီၤဘဲထံယဲ လီၤဘဲမ့ၤယဲ ပှၤကယၢ်ပာ်န့ၣ် ဂံၢ်တပှဲၤဘါတပှဲၤလၢၤဘၣ်နီၤ, ဖဲန့ၣ် အဝဲလဲၤလူၤဝဲတၢ်သီၣ်ဂၤန့ၣ် အဝဲလဲၤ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  လဲၤတကုာ်တၢ်သီၣ်ဘူးလီၤ လဲၤတကုာ်သီၣ်ဘူးလီၤ အဝဲလဲၤတုၤလီၤ အဝဲကွၢ်ဝဲဒၣ် ဘၣ်လၢ အဝဲ ပှၤတစူၢ်န့ၣ် အဝဲ ဂဲၤကလံၣ်အူပံဒဲစုပှီခီၣ်ကဲသိးမၤဘူၣ်မၤဘါတမံၤမံၤအသးလၢအကျိၤအကျဲန့ၣ်နီၤ, ဖဲန့ၣ်ဘျီန့ၣ် အဝဲ လဲၤဘူးလီၤ ဘူးလီၤ ဘူးလီၤ လဲၤကွၢ်ဝဲဒီး တၢ်ပိာ်မုၣ်ဒီးထံၣ်ကၠိအီၤလီၤ တၢ်ပိာ်မုၣ်ကိးဝဲ ကၠီ အဝဲ နဟဲလၢပအိၣ်ဧါ တဲဝဲဒၣ်, မ့ၢ်ဘၣ်တဲဝဲဒၣ် ယဟဲလၢပှၢ်ပူၤအံၤ တဘျုးသီလံ ယလီၤဘဲအီၣ်မ့ၤလံ တဲဝဲဒၣ်, အဃိန့ၣ် ယလီၤဘဲအီၣ်ထံ လီၤဘဲအီၣ်မ့ၤဖဲန့ၣ် ဒီးယဟးဒီး ယနၢ်ဟူလၢနသုအူပံသီၣ်ဒီး ယဟဲလူၤဟဲလူၤတုၤလၢသု တဲဝဲတမ့ၢ်ဘၣ် ကၠီ တဲဝဲဒၣ် ပသ့ၣ်ညါ တဲဝဲဒၣ် နလီၤဘဲမ့ၤ တဲဝဲဒၣ် နလီၤဘဲထံမး တလိၣ်ဘၣ် တဲဝဲဒၣ် ခဲန့ၣ် ပကတီၤန့ၢ်ဘၣ် ပကတီၤန့ၢ်ဘၣ်နထံ ပကတီၤန့ၢ်ဘၣ်နမ့ၤ သ့မတၤမးနီၤ နတဘၣ်ကိၢ်ဘၣ် တဲဝဲဒၣ် ကဲ ခဲအံၤ က့ၤအီထံ တဲဝဲဒၣ် ဖဲန့ၣ်ပှၤက့ၤထီၣ်လၢ ဟံၣ်ကၠိန့ၣ် ဟံၣ်ကၠိန့ၣ်အိၣ်ဖးဒိၣ်ဖးကြံၤဖဲန့ၣ် ပှၤအိၣ်ညါ ကဲသိး ဟံၣ်လီၢ်လံၤ ပမ့ၢ်ဘၣ်တဲကဲသိး ယိၤတ့အဟံၣ် ကဲသိးနးဟံၣ်သဲး ယန့ၣ်မးနီၤ ပှၤဝဲအိၣ်ညါ ကဲသိးသီခါဖံးအသးဘျိလိၤဘၣ်လိၤလိၤတၢ်န့ၣ် အိၣ်ညါပှၤဖးဒိၣ်ပှၤအိၣ်ဖဲန့ၣ် အိၣ်တအါတစှၤယဘၣ် အိၣ်အဂၤတဆံသဲးန့ၣ်လီၤ ဆံတဂၤ ဆံယဲၢ်ဂၤ ကအိၣ်ညါလၢပှၤကညီအိၣ်ဖဲန့ၣ်တအါဘၣ် မ့ၢ်ဝံၤလီၤန့ၣ် တ့ဝဲဒီးတၢ်လီၢ်ဒုးကနးအံၤနၤ ဝဲကွၢ်ဝဲ ဖဲန့ၣ်ဘျီန့ၣ် ပှၤလီၤဘဲအီထံလီၤ အဝဲပှၤက့ၤဒုးအီထံ ပှၤအီထံအကျိၤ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  ဟုဘၣ်ကးပျံၤလီၤ, ပှၤဟုဘၣ်ကးလၢအိၣ်တကၠိ ပဝဲလဲၤဆံၣ်ဆါဝဲ ဆံၣ်ဆါဝဲလီၤ ဟုဘၣ်လီၤဘဲလီၤ, ပှၤ ဝဲတဲလၢလီၤဘဲအီၣ်မ့ၤ ဝဲပှၤတဲနလီၤဘဲအီၣ်မ့ၤသ့ၣ်ညါနၤကၠီတဲဝဲလိၣ်ဘၣ် လၢပကတီၤန့ၢ်ဘၣ် နမ့ၤမးတဲဝဲ, ပှၤဒ်န့ၣ် ပှၤဟဲပာ်လီၤန့ၢ်အီၤမ့ၤထီၣ်န့ၣ် ဟဲပာ်လီၤန့ၢ်အီၤမ့ၤလၢလံာ်ပၢ်ပူၤန့ၣ် တပၢ်တလံာ်ပၢ် မ့ၢ်ဝံၤလီၤဒီးထံသ့စုတခွါ, မ့ၢ်ဝံၤလီၤဒီးထံအီၣ် အဝဲပှၤလၢညါအီထံလၢ ထံဒဲးနုၢ်ပူၤလီၤမးနီၤ, ပှၤဟဲကၠီၤလီၤန့ၢ်ထံဒဲးနုၢ်ဒဲးဒဲးနုၢ်ယီၤန့ၣ်, ပှၤဟဲပာ်လီၤန့ၢ်အီၤဒီးတၢ်ဖံးတၢ်ညၣ်န့ၣ်န့ၣ် ပှၤ ဝ့ၢ်အဝဲသ့ၣ်တဲဝဲ သုလဲၤန့ၢ်တၢ်ဖံးတၢ်ညၣ်ကၠိအံၤဖဲလဲၣ် အလိၣ်ကးဘၣ်ကၠီတဲဝဲဒၣ်, နၤန့ၣ် နစဲးတၢ်ဖံးတၢ်ညၣ်န့ၣ် ပသ့ၣ်ညါလံတဲဝဲဒၣ်, နအီၣ်မ့ၤန့ၣ် တၢ်ဖံးတၢ်ညၣ်မ့ၢ်တပၣ်ဘၣ်န့ၣ် နအီၣ်မ့ၤန့ၣ် တၢ်သူၣ်တၢ်သးမ့ၢ်တပၣ် နအီၣ်တဘဲဘၣ်မးနီၤ, တလိၣ်ဘၣ် အီၣ်မ့ၤဝံၤမးတဲဝဲဒၣ် တဲသကိးလီၢ်ခံ, ခဲနလီၤဘဲလီၤလီၤဆဲးဆဲး နဂံၢ်နဘါတအိၣ်ဝဲအခီနကလီၤဘှါဒီး အီၣ်ဆိမ့ၤ ပှၤဝဲသဲးညါန့ၢ်အီၤန့ၣ် အပှၤမ့ၤတလံာ်ပၢ်န့ၣ် ဘူးကလၢာ်ဃီနီၤ, တၢ်ညၣ်တလံာ်ပၢ်န့ၣ် ဘူးကလၢာ်က့ၤဃီနီၤ, ပှၤအိၣ်တ့ၢ်မးအကွ့အစးလီၤနီၤ, ပှၤတဲ ပှၤကးအီၤ တၢ်ဖိမုၣ်ကၠူၣ်န့ၣ်ကးအီၤ ကၠီနအီၣ်ဘဲယၤ နအီၣ်ဝံၤယၤပဖီတၢ်, ပှၤတဲဝဲဒၣ်ဝံၤနၤ ပှၤတၢ်အီၣ်ယၤသးအီၣ်ဘၣ်နီတဘျီဘၣ်န့ၣ် တဲဝဲဒၣ်, အခိၣ်ဃိန့ၣ် ပှၤဖးဝံၤန့ၣ်သုမၤဝဲဒၣ်, အီၣ်မ့ၤဝံၤန့ၣ်ဝံၤလီၤ, မ့ၢ်ဝံၤလီၤ ပှၤအီၣ်မ့ၤဝံၤလီၤ ဟုးပၢကးလီၤ, ပှၤယွဲၢ်လီၤသး ကယွဲၢ်လီၤသးနၤဧၢ, အဝဲသ့ၣ်တဲဝဲဒၣ် ကၠီတလိၣ်ဘၣ်တဲဝဲဒၣ် နဟဲနလီၤဘှံးလီၤတီၤပသ့ၣ်ညါမး, ကဲနအီၣ်မ့ၤဝံၤလံယယဲဒုး တၢ်ကမိၣ်မံနသးနကလီၤဘှံးတၢ်, ကဲမ့ၢ်ကန့ၣ်ဒီး က့ၤမံလၢခါပူၤန့ၣ် အဝဲပကက့ၤဒုးန့ၢ်နၤခါလၢပကတဲာ်ကတီၤပာ်န့ၢ်နၤမး, ဒီးအဝဲစံးဝဲဒၣ် နသုသ့ၣ်ညါလၢယလီၤဘဲမ့ၤ, သုသ့ၣ်ညါလၢယစဲးတၢ်ညၣ်, မ့ၢ်ဝံၤလီၤသုသ့ၣ်ညါလၢယလီၤဘှံးလီၤတီၤဘျီ သုကတဲာ်ကတီၤမ့ၢ်ယလီၢ်မ့ၢ်ယခါသဲး ကလဲၣ်နီၤ, အတဲဝဲတလိၣ်ဘၣ် မံဆိမုၢ်မ့ၢ်ဝါထီၣ်မး ပတဲသကိးလၢလီၢ်ခံ ပှၤသုတၢ်ဆၢကတီၢ်ယၤန့ၣ် တစဲးတစဲးလီၤဒီး အဝဲက့ၤဝဲလၢခါပူၤန့ၣ် ဝဲမံ ပှၤဝဲက့ၤဝဲလၢခါပူၤလီၤ ဝဲကဲဝဲမံ, အဝဲမံလီၤ ပှၤမုၢ်ဝါ, မုၢ်ဝါန့ၣ် အဝဲနီၣ်ထီၣ်သးဘျီ, အဝဲတဲဝဲ, ဝဲဟးဃုကွၢ်တၢ်ဝးဝး, ဝးဝးဝး, ထံၣ်ပှၤညီနီတဂၤဘၣ်ဒီး မံပၢၢ်လီၤန့ၣ်, ပှၤကၠိန့ၣ်ထံၣ်တထံၣ်ပှၤညီနီတဂၤလီၤ ဟံၣ်န့ၣ်အိၣ်ညါဟံၣ်ဖးဒိၣ်ဖးကြုး, ပှၤတၢ်လီၢ်တၢ်ကျဲသ့ၣ်ဂ့ၤမးတဲဝဲဒၣ်, ပှၤခွဲးပျီညါကစဲကစီနီၤ, အဝဲကွၢ်ဝဲဒၣ်ဒီး ပှၤစဲးအံၤ သးတထံၣ်အလ့ၣ်လိၤလ့ၣ်ထီၣ်မ့ၢ်ဒ်လဲၣ်နီၤ, တတူၢ်ကလာ်, အဝဲလဲၤထံၣ်ဝဲဒၣ်တၢ်ပိာ်မုၣ်တဂၤ, အဝဲလဲၤထံၣ်တၢ်ပိာ်မုၣ်တဂၤန့ၣ် လီၤဂာ်ကဲသိးအဝဲသ့ၣ်ညါလိၤလိၤဘၣ်လိၤလိၤ, အဝဲထံၣ်ဘူးလိၤလိၤဘၣ်လိၤတၢ် အဝဲဟီန့ၣ် အဝဲအိၣ်လၢခိခါ အဝဲတမ့ၢ်ပှၤလၢဟးရ့လီၤပှၤညီ အတက့ၢ်လဲၤလၢပှၢ်ပူၤယဲန့ၣ် အဝဲ ကဲသိးထံၣ်ပှၤညီတလံၤတပျၢ်ယဲန့ၣ် တပျီခီတပာ်သူၣ်ပာ်သးဘၣ်, ကဲသိးဝဲထံၣ်ဘူးလိၤလိၤဘၣ်လိၤ အဝဲတဲဝဲဒၣ် တၢ်ပိာ်မုၣ်ဂၤတဲဝဲဒၣ်, လီၤဂာ်လၢယထံၣ်ဘူးဘၣ်နၤမး တၢ်မုၣ်ဂၤတဲဝဲဒၣ် လီၤဂာ်ယထံၣ်ဘူးဘၣ်နၤက့ၤ, ဖဲလဲၣ်, တဘျီဒီး အဝဲ ပှၤတဂၤဟဲဒီးက့ၤ ပှၤတဂၤဟဲလီၤတဲ လီၤဂာ်ယထံၣ်ဘူးဘၣ်နၤက့ၤ နၤသ့ၣ်ယထံၣ်ဘူးဘၣ်နၤက့ၤ, အဝဲသ့ၣ်တကိးလီၤသးမံၤတဘၣ်ဘျီ တကၠိဖိ ပှၤတဂၤန့ၣ် အတကိးဟဲကိး တဲဝဲဒၣ်တဝီသးပှၢ်ကိးနၤန့ၣ် အယံၤကံဒိၣ်မးနၤ တဲဝဲဒၣ် မ့ၢ်တဝီသးပှၢ်တထံၣ်နၤရ့ဒိၣ်နီၤ နဟဲကွၢ်လၢ တဝီသးပှၢ်အိၣ်ထံၣ် တဲဝဲဒၣ်, ဒီး ပှၤလဲၤကိးပှၤညီလီၤဒီး ပှၤလီၤမုၢ်လီၤဖးလိာ်သးလၢပှၤတဂၤလၢတကိးတဲအီၤ ခဲအံၤပကဘၣ်လဲၤဒၣ် ဒီးဝဲအိၣ်တ့ၢ်တဂၤယဲန့ၣ် အိၣ်တ့ၢ်ဟးကွၢ်တၢ် လံလါလံလါ ဟးကွၢ်တၢ် လၢနံၤထံထံလၢနံၤဘၣ်ထံထံ ဟးစၢ်ဝဲ တၢ်လီၢ်တတီၤန့ၣ် ဟးစၢ်ဝဲဝးဝး ဝးဝးအိၣ်တၢ်လီၢ်တတီၤအံၤ ဖးစ့ညါနၤနီၤ လီၤဂာ်ကဲသိးစ့ဖးပျံၤညါနီၤ စံးဝါယဖးဂ့ၤညါနီၤ, ပှၤဝဲဘျီခံဘျီဒီး တၢ်ပိာ်မုၣ်လၢအဂၤတဂၤဒီး ဟဲဒီးတဲဝဲဒၣ် ကၠီ တဲဝဲဒၣ် သးသ့ၣ်ညါနလီၤဘဲလံနီၤ, အခိၣ်ဃိန့ၣ်ဒီး လဲၤအီၣ်သကိးမ့ၤဒီးပှၤမး, တဲဝဲဒၣ်သးတလီၤဘဲဒံးဘၣ် သးမ့ၢ်ဘိၣ်သးအီၣ်မ့ၤ သးကလဲၤအီၣ်မ့ၤဒီးနၤ, ဒီးအဝဲဟးကွၢ်တၢ်ဝဲ အဝဲလဲၤတိၢ်လီၤလၢအဝဲတဂၤဒီး တဲဝဲဒၣ် ဝဲကၠီ တဲဝဲဒၣ်က့ၤအီၣ်တမ့ၤဟီ အခါဘၣ်လံ, အဝဲက့ၤအီၣ်သကိးမ့ၤအီၤ ပှၤအဝဲဒီး ပှၤကိးအါဂၤလီၤ ပှၤတကစၢ်ပာ်တဘၣ်လီၤလီၤ ဝဲလဲၤအီၣ်ဝဲန့ၣ်, ဝဲလဲၤထီၣ်ဝဲလၢဟံၣ်ပူၤန့ၣ်, လဲၤထီၣ်ဝဲလၢဟံၣ်ပူၤလီၤ လၢဟံၣ်မဲာ်ညါန့ၣ် ပှၤဒါလီၤန့ၢ်အီၤခူ, ပှၤပာ်လီၤအီၤဒီးထံသ့စု, ဒီးထံဒီးမ့ၤဒီးကသူဒီးတၢ်ဖံးတၢ်ညၣ်ဒီးနီၤ, ဒီးအဝဲ ပှၤပာ်လီၤန့ၢ်အီၤန့ၣ် ပှၤဒီးအူစိသဲစိမတၤဒုးကနၣ်နီၤ, ပှၤဝဲကွၢ်လီၤဒုးလီၤလီၤအီၣ်က့ၤနီၤ အဝဲကွၢ်လီၤဒုး လီၤအီၣ်က့ၤဘျီဒုး ပှၤဝဲကွၢ်ဝဲလၢအကျိၤအကျဲ, ပှၤ အဝဲကးတၢ်ဝဲမုၢ်ကၠူန့ၣ်တဲဝဲဒၣ်, နသုသုသ့ၣ်ညါလၢယစဲးတၢ်ညၣ်ယလဲၣ်နီၤ တဲဝဲဒၣ်, အဝဲဒုး ယအီၣ်မ့ၤတၢ်ညၣ်မ့ၢ်တပၣ် ယအီၣ်တဘဲဘၣ်န့ၣ် သုသ့ၣ်ညါယလဲၣ်နီၤ, တဲဝဲတလိၣ်ဘၣ် အီၣ်ဆိပာ်စၢၤ မ့ၢ်ဝံၤမးပကတဲသကိး, ဘျီဒီးအီၣ်ကၠီ, ဖဲန့ၣ်ဝဲကဖီၣ်လီၤဝဲဒီး ဝဲဖီၣ်လီၤဝဲမ့ၤ ဝဲအီၣ်ဝဲမ့ၤတမီ, လီၤဂာ်မ့ၤကဲသိးနၢဆံၣ်ဘီလီၤမး, မ့ၢ်ဝံၤဘျီဝဲအီၣ်လီၤဒီးလၢ တၢ်အပှ့ၤတခါလီၤ, တၢ်အပှ့ၤခါလီၤဂာ်လၢအဝဲကဲသိးနၢအုၣ်လံ, မ့ၢ်ဝံၤလီၤဖီၣ်လီၤဆီညၣ်တဘ့ၣ်, အီၣ်လီၤလၢဆီက့ၢ်ထီၣ်ပိာ်လံဒီး တဲဝဲဒၣ် ဝ့ၢ်ယအီၣ်တဘၣ်သုတၢ်အံၤ တဲဝဲဒၣ် အဝဲယဟုပၢ်ကးလံတၢ် သုက့ၤပာ်အီၤ, ဒီးပှၤတဲကၠီဒီးအီၣ်သုဒီး ပမၤန့ၢ်နၤဒီး ပဖီၣ်န့ၢ်နၤ ပကတဲာ်ကတီၤပာ်န့ၢ်နၤဒီး ပတၢ်ဆၢကတီၢ်ဒီးမတၤတကနၤဒီး လၢလၢဂံၢ်လၢဘါလၢဆၢလၢကတီၢ်လၢပတၢ်ဆိကမိၣ်ဒီးခဲလၢာ်ဒီး အီၣ်သု တလိၣ်ဘၣ်ဒီး ယတအီၣ်လၢၤဘၣ်ဒီးသုတၢ်အံၤ အတမံတဘဲဘၣ် သုတၢ်အံၤ အတဂ့ၤတဝါလၢၤဘၣ် အုၣ်ထီၣ်လံဒီးသုတၢ်အံၤ သုဒုးအီၣ်ယၤတၢ်တဂ့ၤတဝါဘၣ်နီၤ. ဖဲန့ၣ်ဘျီဝဲက့ၤဝီလီၤလၢခါအူလီၤ အဝဲသ့ၣ်စုလီၤ ဝဲက့ၤဝီလီၤခါအူလီၤ အဝဲပ့ၤတံၢ်ကလီၤ ဝဲက့ၤ အဝဲအိၣ်ဃဲဖဲန့ၣ် ဝဲအိၣ်ဃဲ ဝဲက့ၤဆိကမိၣ်လီၤ ဝဲက့ၤဆိကမိၣ်လီၤ တၢ်အံၤယဟဲတၢ်လီၢ်တတီၤအံၤ အဝဲ ယတ အဝဲဒ်လဲၣ်နီၤ အဝဲယတ ဟဲဘူးဘၣ်နီတဘျီ, မ့ၢ်လီၤပှၤသ့ၣ်စ့ ယတထံၣ်ဘူးနီတဘျီ အဝဲသ့ၣ်သ့ၣ်ညါယၤဂ့ၤဂ့ၤဘၣ်ဘၣ်မဲာ်ယၤလဲၣ်နၤ ယသူၣ်ပာ်သးတဘၣ်ဘၣ်နီၤ. ဖဲန့ၣ် အဝဲအိၣ်အိၣ်ယမုၢ်ဝါလီၤ, မုၢ်ဝါထီၣ်ဘျီ အဝဲထံၣ်ပှၤညီလီၤ, ဘၣ်ဟးထီၣ်ဝဲထံၣ်ပှၤညီလီၤ အဝဲစံးဝဲန့ၣ်ပှၤညီန့ၣ် အဝဲစံးဝဲပှၤညီန့ၣ် တဲဝဲဒၣ် သးအဲၣ်ဒိးစံးသုတၢ်တမံၤနီၤ, တၢ်ပှၤတဲအီၤဒီး နအဲၣ်ဒိးစံး စံးယၤဘၣ်မနုၤလဲၣ်, ဒီးသးအဲၣ်ဒိးစံးသုန့ၣ် သးကွၢ်သုသုတဝီဖျၢၣ်အံၤနီၤ, သုမံသုတမၤဖဲး သုဟံၣ်သုဃီဖးဒိၣ်ဖးကြံး, သုစံးဝါယလီၤဂာ်ဖးဂ့ၤညါ, ဘၣ်ဆၣ်သနာ်က့ သုတၢ်လဲၤထီၣ်လဲၤထီဖးအိၣ်ညါ, လီၤဘၣ်ဆၣ်ဒီးသုတၢ်လီၢ်အံၤ သုတမၤဖံးယါစ့ သု ဒီးတၢ်ဘူၣ်တၢ်ဘါသ့ၣ်တအိၣ်ဘၣ်နီၤ သုတၢ်အံၤနီၤ, ကဲသိးဖျိဖံယါသ့ၣ် သးတထံၣ်ဘၣ်သးဟးစၢ်ကွၢ်သုဒူသုတဝီအံၤ တဲဝဲဒၣ်, မ့ၢ်လၢသုမံဟီန့ၣ် သုဟံၣ်ခိၣ်ဒီသ့ၣ်မတၤမ့ၢ်ဂ့ၤ သုဟံၣ်မဲာ်ညါမ့ၢ်ဂ့ၤ သုဟံၣ်ပူၤမ့ၢ်ဂ့ၤ သုတပာ်ဖံးယါစ့ဘၣ်နီၤ တဲဝဲဒၣ်. တၢ်ဝဲမုၣ်တဂၤန့ၣ်တဲအီၤဒၣ်, နတၢ်သံကွၢ်အံၤဘၣ်တဲဖျါအီၣ်နၤလီၤနီၤ, ပတမၤဖံးယါစ့ဘၣ် တဲဝဲဒၣ်, ပဝဲဒၣ်ဒုး ပတမ့ၢ် အဝဲပှၤဒူလၢာ်ခိၣ်ဘၣ်နီၤ, ပမ့ၢ်ပှၤသ့ၣ်တဖၣ်လၢ အိၣ်ဒီး အဝဲ တၢ်နၢ်ဂၢ်မး တဲဝဲ တၢ်လၢတၢ်ဂုာ်န့ၢ်လွဲၢ်န့ၢ် တၢ်သူၣ်လီသးကွံသ့ၣ်တဖၣ်န့ၣ်မးနီၤ, အခိၣ်ဃိန့ၣ် ပဝဲဒၣ်စ့ပမၤသံတၢ်သးသမူသ့ၣ်အါမးနီၤ, အခိၣ်ဃိန့ၣ်ဒီး ပဘၣ်ဟဲက့ၤအိၣ်ဖဲလီၤနီၤ. မ့ၢ်ဝံၤလီၤဒီး တဲထံကထံၣ်ပှၤဟဲကိးဒီးပှၤကၠိန့ၣ်လီၤဒီး အဝဲသ့ၣ်တချုးတဒါဘၣ်ဒီး ဒ်ဒီးနီၤ, ဒ် ဒ်ဒီးဘျီဒီး ပှၤဖဲန့ၣ် အဝဲအိၣ်အိၣ်ယံၤလၢမုၢ်ဟါ တဘ့ၣ်မုၢ်ဟါလီၤဝဲမံ, အဝဲမံမံလၢမုၢ်နၤဟီ ဝဲနီၣ်ထီၣ်ဖုသးနၤဧၢ တဲဝဲဒၣ်, အဝဲနီၣ်ထီၣ်ဖုသးဘျီ အဝဲနီၣ်ထီၣ်ဖုသးလီၤ အဝဲလဲၤဟးဝဲဒၣ်လၢ အဝဲဟံၣ်မဲာ်ညါဟံၣ်ခိၣ်ဟံၣ်ဃၢၤန့ၣ်, ကဲသိး အဝဲ မုၢ်နၤခီလီၤဂာ်ကဲသိးမဲာ် အဝဲပှၤဖိသၣ်ဃီၣ်သီၣ်ဃီ, မ့ၢ်ဝံၤဘျီ မဲာ်ကဲသိးထွံၣ်အူယူၤဂီၢ်, မဲာ်သၣ်မံညီကိးဂီၢ် အထိၣ်ကိးအဆီကိး မုၢ်နၤခီန့ၣ် လီၤပျံၤလီၤဖုးရၣ်နၤ တဲဝဲဒၣ်န့ၣ်, လီၤပျံၤလီၤဖုးလီၤပှၤ, အဝဲ ဒီးမုၢ်နၤခီယါန့ၣ် တၢ်ကပီၤပၠး လါကပီၤပၠး ပံလ့ပံလ့ တဲဝဲဒၣ်, တၢ်ဟးတၢ်ကွၢ်ဝဲတၢ်လဲၤဒ်တၢ်ထံၣ်လၢပှၤတဒူၣ်န့ၣ် လၢမုၢ်နၤခီန့ၣ် ဟးယါန့ၣ် တဲဝဲဒၣ်, မုၢ်နၤခီန့ၣ် ခိးဖုရုနၢ်ဖုရု တဲဝဲဒၣ်, အဝဲသ့ၣ်လဲၤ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  အဝဲသ့ၣ်လဲၤဝဲလၢမုၢ်အူခါန့ၣ်အပူၤန့ၣ် တဲဝဲဒၣ်, ကဲသိးလၢရၤဃီ တဲဝဲဒၣ်န့ၣ်မး, အဝဲလဲၤလဲၤလီၤဘၣ်ဖုလီၤဖဲန့ၣ်တဂၤ လဲၤလဲၤလီၤဖုလီၤတဂၤ, ယံာ်လီၤဖုလီၤတဘူၣ်ဘၣ်သ့ၣ်ဘၣ်ဖုလီၤ တဲဝဲဒၣ်, ဖဲန့ၣ်ပှၤဖုလီၤဒီဒူၣ်ဒီထၢနီၤ, မ့ၢ်ဝံၤဘျီလီၤန့ၣ် အဝဲပျံၤတၢ်ဃုာ်တၢ်လီၤ တဲဝဲဒၣ် ဟးက့ၤကအံၤလၢအခါဝံၤလီၤ, အဝဲပ့ၤဒီးကြဲးဘျီ အဝဲဖီၣ်ဃာ်ဒီးအဃဲၤတဘ့ၣ်န့ၣ် ဘိးဘုးဒီး, တၢ်ကၠိဖိတၢ်ပိာ်မုၣ်ခံဂၤန့ၣ် ဟဲလၢအအိၣ်လီၤ ဟဲကိးဝဲဒၣ်ကၠီ, ကၠီ, တဲသုတဘၣ်ဟဲကိးယၤတဂ့ၤ တဲဝဲ သုတဘၣ်ဟဲကိးယၤသု ယသ့ၣ်ညါသုသ့ၣ်ခိးသုနီတဂၤဘၣ် တဲဝဲဒၣ် ယသ့ၣ်ညါသ့ၣ်ခိးသုဘၣ် တဲဝဲ, ပှၤတဲအီၤ အတမ့ၢ်ဘၣ် တဲဝဲဒၣ်, လၢပကတဲနၤတၢ်အိၣ်မး တဲဝဲ, ဖဲန့ၣ်ဘျီဒီး အဝဲ ညိၣ်ခိးဝဲဒီးအဃဲၤဘ့ၣ် သုဟဲတဂ့ၤ ယကျီသုလၢသုတၢ်က့ၤကုာ်လီၤ တဲဝဲဒၣ် သုဟဲဘိးဘိးတဂ့ၤ, ပှၤတဟဲဘိးဒီးလီၤ, ပှၤဆီအီကဒံဆီအီကဒါဘျီ, အဝဲသးလီၤဘျီ, အဝဲသးခုၣ်လီၤလီၤ, အဝဲတဲကဲသုအဲၣ်ဒိးတဲတၢ်မနုၤလဲၣ် ကဲ ပအဲၣ်ဒိးတဲနၤတၢ်န့ၣ် ကၠီ, ခဲအံၤဒုး ပအဲၣ်ဒိးတဲနၤ, နၤဒီးပဝဲန့ၣ်ဒုး အဝဲ ပမ့ၢ်ဒၣ် ဒီပုၢ်ဝဲၢ်ပှၤတဒူၣ်ဃီတထၢဃီလၢကဘၣ်ဟဲက့ၤအိၣ်ဖဲအံၤလီၤ တဲဝဲဒၣ်, အတမ့ၢ်ဘၣ် တဲဝဲဒၣ် သးအိၣ်ဒီးသးဖိ သးအိၣ်ဒီးသးမါ သးအိၣ်ဒီးသးနီ ဒီးသးအိၣ်ဒီးတၢ်ဟံၣ်ဖိဃီဖိမး, သးဟဲဃုခးအီၣ်တၢ်န့ၣ် တဲဝဲဒၣ် လၢပှၢ်ပူၤန့ၣ် သး အဲၣ်ဒိး ဟဲမၤန့ၢ် သးဖိကထီၣ်သပှဲၤ အဝဲဒုး ဘူးအလဲမးနီၤ, သးမ့ၢ်န့ၢ်ဝဲဒၣ်တၢ်သူတဒုန့ၣ်ဒုး သးကက့ၤဆါဘျီဒုး သးဖိကက့ၤထီၣ်သပှဲၤအဘူးအလဲကန့ၢ်မးနီၤ, အဃိန့ၣ် သးလုၢ်ဝဲဒၣ်သးသမူယကါအံၤလီၤ တဲဝဲဒၣ် တမ့ၢ်ဘၣ်, ပဝဲနာ်က့ၤသ့ၣ်န့ၣ် ပဒ်သိးနၤလီၤလၢအပူၤကွံာ်န့ၣ် တဲဝဲဒၣ်, ပမ့ၢ်ပှၤလၢအဝဲ မၤသံတၢ်သးသမူနီၤ, မ့ၢ်မၤဘူၣ်မၤဘါမၤတၢ်ဒ်သိးအမၤလၢတၢ်သးသမူနီၤဒီး အဃိန့ၣ် ပဝဲဒၣ်န့ၣ် ခီဖျိလၢပှၤလၢအမၤသံတၢ်အသူၣ်အသးသ့ၣ်မတၤအါသ့ၣ်စဲးန့ၣ်နီၤ ကဘၣ်ဟဲက့ၤအိၣ်ဖဲလီၤနီၤ. ခိၣ်ဃိဒီးခဲခဲအံၤန့ၣ် တဲဝဲဒၣ် နအဲၣ်ဒိးက့ၤထံၣ်လိာ်သးနဟံၣ်ဖိဃီဖိန့ၣ် သးသ့ၣ်ညါ တဲဝဲဒၣ်. ခဲန့ၣ်လၢပှၤတအိၣ်နီတဂၤ ပှၤတသ့ၣ်ညါသ့ၣ်ခိးဘၣ်န့ၣ် ဒီးပဟဲလၢနအိၣ်အံၤ ပအဲၣ်ဒိးတဲကျၢၤက့ၤနၤနီၤ. ခဲအံၤနီၤ နအဲၣ်ဒိးက့ၤလၢနဒူနသဝီ နအဲၣ်ဒိးက့ၤလၢနဟံၣ်ဖိဃီဖိ နအဲၣ်ဒိးက့ၤထံၣ်က့ၤန့ၣ်မ့ၢ်နီၤ. အဃိန့ၣ်ခဲအံၤနီၤ အဝဲပကတဲပၠးနၤ တဲဝဲဒၣ် မ့မ့ၢ်တနၤညါဒုးနက့ၤတသ့ဘၣ် နကဘၣ်မံဖဲလီၤ. ခဲမုၢ်ဆ့ၣ်မးဒီး မုၢ်ဝါထီၣ်မးနီၤ နက့ၤကသ့လီၤ. တနက့ၤလီၤန့ၣ်နီၤ နက့ၤလီၤန့ၣ် အဝဲ နမ့ၢ်က့ၤလၢကျဲ နမ့ၢ်ဘၣ်သဂၢၢ်ဒီးပှၤကညီမ့ၢ်ဂ့ၤ တဘၣ်တဲတဂ့ၤနီၤ, ပှၤမ့ၢ်ကိးနၤမ့ၢ်ဂ့ၤ တဘၣ်ဃၣ်လီၤလီၢ်ခံတဂ့ၤ, က့ၤလိၤလိၤက့ၤဘျၢဘျၢန့ၣ် တဲဝဲတုၤလၢနဒူနသဝီလီၤနီၤ. နက့ၤမ့ၢ်တတုၤလၢနဟံၣ်ဖိဃီဖိအကျါဒံးဘၣ်န့ၣ်နီၤ တဘၣ်တဲတဂ့ၤနီၤ. ဖဲန့ၣ်ဘျီန့ၣ် အဝဲကးက့ၤဝဲ ဒီးသုဝဲဒီးသုတဲယၤကျဲဘၣ် သုသ့ၣ်ညါဘၣ်လီၤ သုဝဲဒၣ် သုကစၢ်သုတဆိကမိၣ်အီၤ သုတက့ၤဘၣ်လဲၣ် တဲဝဲဒၣ်. တမ့ၢ်ဘၣ် တဲဝဲဒၣ် ပဝဲဒၣ်အံၤန့ၣ်နီၤ လၢ ပအိၣ်မူဒံးအခါန့ၣ် ပအိၣ်ဒီးတၢ်ပာ်ထီၣ်ထီသး ပအိၣ်ဒီး အဝဲ တၢ် သူၣ်ဒိၣ်သးဒိၣ် တၢ်သူၣ်ဖျိးသးဖျိးမ့ၢ်ဝံၤဘျီ ပအိၣ်ဒီးတၢ်သူၣ်လီၢ်သးကွံသ့ၣ်တဖၣ်ခိၣ်ဃိန့ၣ်နီၤ ပဝဲန့ၣ် ပကဲပှၤလၢအသံဆူၣ်သံကၠီခိၣ်ဃိန့ၣ်နီၤ အဝဲဒၣ်ဒီး ပ သံန့ၣ်ဒုး ပတကိးဘၣ်သးဒူၣ်ဘၣ် တဲဝဲဒၣ်နီၤ. ခီဖျိပှၤမၤဘူၣ်မၤဘါန့ၣ် ပှၤသ့ၣ်ပှၤကိးသးဒူၣ်တချုးဘၣ်ခိၣ်ဃိဒီး အဝဲ ပသံယၤန့ၣ်နီၤ တဲဝဲဒၣ်. ပသံဘျီဒီး ပဝဲဒၣ်န့ၣ် ပဘၣ်ဟဲက့ၤအိၣ်ဖဲဖဲအံၤ တဲဝဲဒၣ်. နဲဒၣ်ဃီဒီး နအဲၣ်ဒိးက့ၤခဲ ပကနဲၣ်နၤကျဲမးနီၤ ပတဲပၠးကျဲနက့ၤ ဘျီန့ၣ် အဝဲမုၢ်ဝါထီၣ်ဘျီအဝဲမံ ပှၤကၠိန့ၣ်လီၤ မၤကၠိန့ၣ်လီၤ မၢလီၤ ဝဲမံလီၤ မုၢ်ဝါထီၣ် ဒီးအဂၤကဲသိးလၢအိၣ်န့ၣ် မုၢ်ဝါက့ၤ မုၢ်ဝါထီၣ်လီၤ အဝဲက့ၤလီၤ. ဝဲက့ၤလီၤ ပှၤမုၢ်သီထိန့ၣ် ဝဲက့ၤ က့ၤယၤက့ၤ က့ၤ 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 က့ၤလီၤ ပှၤမုၢ်သီထိန့ၣ် က့ၤဒီးအဃဲးတဘ့ၣ် က့ၤကျီဖျီကျဲဖျါန့ၣ် ကျီကျီက့ၤ က့ၤ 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 ဘျီပာ်အၢလီၤ တဝီခိၣ်ထီၣ်န့ၣ် ဝဲကွၢ်ကၠိလီၤဝဲဒၣ်ပျၢ်ဃီန့ၣ် တၢ်ဖျၢၣ်န့ၣ်ဒုး သးဒူသးသဝီလီၤနၤ တဲဝဲ တၢ်ဖျၢၣ်န့ၣ်ဒုး သးသဝီသးထံၣ်ကၠိလံနီၤ. ပှၤဖဲန့ၣ်ဘျီဒုး အဝဲထံၣ်ကၠိဝဲသဝီဒီး အဝဲသူၣ်ခု အဝဲသးခုလီၤန့ၣ် အဝဲက့ၤကံၣ်တၢ်လ့လံနၤဧၢ, အဝဲက့ၤက့ၤက့ၤကံၣ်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 လီၤ အဝဲထီၣ်က့ၤကဲဒီး အိၣ်လၢကစၢၢ်ဝါဘၣ်ခီန့ၣ် ထီၣ်ဝဲပာ်လီၤန့ၣ် ကွၢ်လီၤဝဲန့ၣ်န့ၣ် ပှၤဖျါကြၢးကလါလီၤန့ၣ် အဝဲ လီၤဝဲဒၣ်ကစၢၢ်ပျီဖးလဲၢ်ကဲသိးဃုာ်ဖးလဲၢ်န့ၣ် ဝဲက့ၤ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 လီၤဘျီဒီး ပှၤတုၤဝဲဒၣ်လၢအသဝီခၢၣ်သးပူၤယဲနၤ တုၤလီၤသဝီခၢၣ်သးလီၤ ဝဲထံၣ်ဝဲဒၣ်လၢန့ၣ်နီၤ အဖိဒုး အမါမၤတပှဲၤလံနီၤ, ပှၤလၢအအိၣ်န့ၣ် အိၣ်စးကီးသီလီၤနီၤ, မ့မ့ၢ်လၢ အမါအိၣ်တကပၤဒီး န့ၢ်လၢအနံၣ်ညါနီၤ, န့ၢ်လၢအနံၣ်ဘျီဒီး န့ၢ်လၢအနံၣ်ဘျီ အဝဲ ခိၣ်ဝါသးပှၢ်ထီၣ်က့ၤနီၤ ဖဲန့ၣ် တဘျီ အဝဲက့ၤဘျီ အဝဲထံၣ်လၢပှၤမၤတပှဲၤလီၤ, ကဲသိးပှၤတထံၣ်အီၤဘၣ်ဖဲန့ၣ် ပှၤတယံာ်စ့ဘၣ်လီၤလီၤ ပှၤတကိးဘၣ်သးဒူၣ်လီၤလီၤ အဝဲ အတဖျါအီၤဒံးဘၣ်ယၤန့ၣ်နီၤ, ဝဲတနီၣ်အသးဒံးဘၣ်ယၤန့ၣ်, တုၤလၢအဝဲ ပှၤမၤတပှဲၤအဖိ ပှၤလူလီၤအခိၣ်သ့ၣ်မတၤဝံၤဘျီ ပှၤယံာ်စဲလီၤဝံၤဘျီ ပှၤကိးသးဒူၣ်ဒီးဘျီ ဝဲကိးပိာ်အခံသးဒူၣ်ဘျီ လၢပှၢ်ကျါန့ၣ် ဝဲနီၣ်လီၤဖုသးဒ်အုးအုးတဲဝဲဒၣ်, အုးအုးလၢမုၢ်ထူပှၢ်သံတဲဝဲဒၣ် ဝဲနီၣ်ဖုသးဒ် အံၤအံၤဒီးထံၣ်ပှၤခူပှၤကညီနီတဂၤလၢန့ၣ်ဃီ ပှၤဆိကမိၣ်လၢဝဲသံလံဒီး ပှၤ အဝဲပှၤမၤဘူၣ်မၤဘါန့ၢ်အီၤက့ၤနီၤ ဖဲန့ၣ် အဝဲနီၣ်လီၤဖုသးဒ်အိၣ်လၢပှၢ်မုၢ်သီထိပူၤန့ၣ်နီၤ, ဝဲအိၣ်လၢပှၢ်မုၢ်သီထိလီၤ, ပှၤဝဲကွၢ်လီၤဝဲဒၣ် အခိၣ်သၣ်ဃံဒီး အသွံၣ်ဃ့ထီမတၤဒုးဃ့ထီတဲဝဲဒၣ်အံၤ အံၤ ဃုဖဲလီၤဘဲမနုၤလီၤဘဲလၢဒီး ပှၤတအီၣ်မ့ၤဘၣ်, အိၣ်သီသီလွံၢ်သီလံဒီးနီၤ, ပှၤဘူၣ်ကသံအီၤန့ၣ်ဖဲန့ၣ် တၢ်ဒုးနီၣ်ထီၣ်ဖုဖုအသးဒ် ပှၤတဲဝဲဒၣ် ဖဲန့ၣ်ဘျီ အဝဲဃုကလၢာ်က့ၤအကျိ ဃုကွၢ်က့ၤအထၢၣ်သ့ၣ်မတၤ ဃုကွၢ်က့ၤလီၤဝဲထံဘျီ ဝဲတထံၣ်တမူတကိးနီတဂၤလၢၤနီၤ, ဖဲန့ၣ်ဘျီန့ၣ် အဝဲနီၣ်သးလီၤဝဲ က့ၤနီၤ ပှၤက့ၤန့ၣ် အံၤလီၤဃိလီၤဃဲၤယါနီၤ, ပှၤဝဲက့ၤတ့ၢ်ဝဲ က့ၤကဒါလၢ ဒူအသဝီလီၤဒီး အဝဲက့ၤထံၣ်လၢအဟံၣ်အဃီန့ၣ်နီၤ, အဝဲက့ၤထံၣ်လၢအဟံၣ်အဃီဘျီဒီး အဝဲ အဖိန့ၣ်ကဲသိးအဝဲ တၢ်ဒုးထံၣ်အီၤန့ၣ် အဝဲပှၤမၤတပှဲၤန့ၢ်အီၤဝံၤနီၤ, မၤတပှဲၤန့ၢ်အီၤဝံၤလီၤ အဝဲက့ၤလီၤဒီး ပှၤအမါလီၤန့ၣ် ထံၣ်လီၤအီၤထံၣ်လီၤန့ၣ် သူၣ်ခုသးခုတၢ်န့ၣ်နီၤ, အဖိမုၣ် အဖိခွါသ့ၣ်မတၤ အမါသ့ၣ်အနီၢ်သ့ၣ် ဟံၣ်ဖိဃီဖိန့ၣ် ဘူၣ်ဘါန့ၢ်အီၤတၢ် ထုကဖၣ်န့ၢ်အီၤတၢ်နီၤ, တဲဝဲဒၣ် ဟဲက့ၤပၢၢ်ထံၣ်ပှၤကွၢ်နီၣ်ဘိတဘၣ်လၢၤဘၣ်ဃီနီၤ, ဟဲက့ၤဘျီဒီး ပှၤဖဲန့ၣ်ဘျီဒီးပှၤ မၢဘ့ၣ်လီၤဆ့ကူဘ့ၣ်လီၤဆ့ကၤ ပှၤဒုးလုၢ်ဝဲထံဒုးလုၢ်ဝဲနိ ပှံၤခိၣ်ပှံၤနၢ်ဝံၤဘျီ ပှၤမၢဟဲက့ၤထီၣ်အီၣ်မ့ၤလီၤ အီၣ်မ့ၤအီထံဝံၤလီၤ အိၣ်ဘှံးအိၣ်သါဝံၤလီၤ တကၠိဖိမးနီၤ, ပှၤဒုးမံလီၤလၢ မုၢ်ဝါထီၣ်အသီတနံၤန့ၣ်နီၤ, အဝဲကဒုး အဝဲနီၢ်သးပှဲၤဂံၢ်ပှဲၤဘါလီၤန့ၣ် ပှၤစးထံစးကိၣ်က့ၤအီၤနီၤ, ပှၤတဲဝဲနၤလဲၤပှၢ်ဒီးနၤလီၤမၢ်ညီတမီၢ်လီၤနီၤ တဲဝဲဒၣ်, ကအိၣ်ညါ အဝဲတနွံညါဒီး တဲဝဲဒၣ်, အဝဲပဆိကမိၣ်လၢဝဲကဒုးအိၣ်တနွံခံနွံညါန့ၣ် အိၣ်ညီလၢ အဝဲ 45 သီညါဘၣ်လၢန့ၣ်ညါနီၤ, ပှၤန့ၣ် အမါဆိကမိၣ်လၢအဝဲသံလီၤဒၣ် လၢပှၤမၤတပှဲၤညီအဖိနီၤ, ပှၤဘျီန့ၣ်ဒုး ကအိၣ်ညီလၢဘူးအီၤတလါညါနီၤ, တၢ်န့ၣ်သ့သ့ဘၣ်ဘၣ်ယဲနီၤ, တၢ်န့ၣ်ကဲထီၣ်သးယါန့ၣ် တအိၣ်ကရီက့ဘၣ်နီၤ, မ့ၢ်အိၣ်ကရီန့ၣ် အဝဲတသံ, ပှၤအဝဲတသံယဲဘၣ်နီၤ, ပှၤညီယါန့ၣ်အိၣ်ကရီလီၤမၢ်ယါန့ၣ် အကဲထီၣ်သးယါန့ၣ်အိၣ်ကရီယဲနီၤ ပူၤဂၤပူၤဂၤ, ဒီးအဝဲဘျီန့ၣ် အဝဲတဲပျးလီၤက့ၤဝဲမးနီၤ, ပှၤသးလဲၤဒီးသးကခီဝဲဒၣ်တၢ်သူတဒုန့ၣ် သးခးတဘၣ်တဲဝဲသးလဲၤလီၤန့ၣ် ကဲသိးတဲပျးဝဲမိၢ်ကီၢ်န့ၣ် ကတဲလီၤပျးက့ၤဝဲယါန့ၣ်နီၤ, ဝဲလဲၤထံၣ်ဘၣ်တၢ်သ့ၣ်ခဲန့ၣ်တခါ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 ဘျီ ဝဲလဲၤဘၣ်သဂၢၢ်ဘျီ, ပှၤစးထီၣ်ဖဲဖဲန့ၣ်ဘျီန့ၣ်ဒီး အဝဲမိၤဆိတၢ်ဖံးတၢ်မၤန့ၣ် အဝဲပာ်တ့ၢ်ဝံၤလၢကၠီပျီနီၤ, မ့ၢ်ဂ့ၤဘျီန့ၣ်ဒုး ဝဲအိၣ်ဂ့ၤလၢဟံၣ်အိၣ်ဂ့ၤလၢဃီဘျီဒီး အဝဲလဲၤမၤက့ၤဃုာ်လဲၤ သူၣ်အီၣ်ဖျးအီၣ်က့ၤ တၢ်မုၢ်တၢ်ဘိတၢ်ဒီးတၢ်လၢ်သဲး ဝဲမၤအီၣ်က့ၤတၢ်ဖဲဖဲအဘံၣ်အဘိသ့ၣ်မတၤနီၤ, မ့ၢ်ဂ့ၤဘျီဒီး မ့ၢ်အဲၣ်ဒိးအီၣ်တၢ်ဖံးတၢ်ညၣ်သ့ၣ်မတၤဒီး တဘျီတခီၣ်ဒီး အဝဲဒုး အဝဲ အီၣ်က့ၤဆီဖိဖဲန့ၣ် တဘျီတခီၣ်တအီၣ်ကိးဘျီဒဲးဘၣ်, ယံာ်အီၣ်ယံာ်အီၣ်ဘျီဖဲန့ၣ် ပှၤန့ၣ်ဝဲအိၣ်ထီၣ်ဘျီဒီး အသးန့ၣ်ဆီတလဲအီၣ်သးက့ၤ ဖဲန့ၣ်နီၤ, အဝဲတဲဘၣ်အမါန့ၣ် တဲဝဲဒၣ်မါဧၢ ပပှၢ်ထီၣ်လံ ဖိဒီး အဝဲဖိသၣ်ခွါထီၣ်လံ တဲဝဲဒၣ်, ယၤဒုး ဘၣ်ဒီးဒုး ယမ့ၢ်အိၣ်မူတကဲအံၤဒုး ယမ့ၢ်သံဒံးဘၣ်ဒီး ယဘၣ်က့ၤအိၣ်ဒီးပှၤတကၠူၣ်န့ၣ်လီၤ တဲကယတဲပျးကၠူၣ်န့ၣ် ယက့ၤအိၣ်ဘၣ် ယတဲက့ၤအိၣ်ဘၣ်နီၤ, အခိၣ်ဃိန့ၣ်ဒုး တၢ်ဟဲက့ၤပာ်မူပာ်ဂဲၤဒံးယၤဒုး တဲဝဲဒၣ်ယကဘၣ်လူၤလီၤခိၣ်ဒီး လဲၤထီၣ်အဝဲ အဝဲနဲၣ်လီၤနီၤ, ဖဲန့ၣ်အဝဲလူၤလီၤခိၣ်လီၤဒီး အဝဲဃ့အခွဲးလီၤ အမါဟ့ၣ်အီၤက့ၤ, အမါဟ့ၣ်အီၤလီၤ အဝဲလဲၤကဲဝဲနဲၣ်န့ၣ် ထီၣ်ဝဲကဲဝဲနဲၣ် ကဲလဲၤကဲထီၣ်က့ၤဝဲနဲၣ်ပှၢ်ဘျီဒီး လဲၤအိၣ်က့ၤဝဲလၢဖၠၣ်န့ၣ်နီၤ, ဖဲန့ၣ်လီၤဒီး အမါဟီဒီး အိၣ်လၢလီၢ်ခံလီၤဒီး အဝဲသူၣ်အီၣ်ဖျးအီၣ်က့ၤလီၤဝဲတဘျီဘျီဒီး ဟဲက့ၤဟးဝဲလၢတကးမုၢ်ပှၢ်ဟံၣ်ယၤန့ၣ် ဟဲက့ၤဟးဘၣ်ဆၣ်နာ်က့ ဟဲက့ၤအိၣ်ဃုာ်အီၣ်ဃုာ်မံဃုာ်တပူၤဃီဒီး တမၤဒ်န့ၣ်လၢၤဘၣ်နီၤ, ဟဲက့ၤဝဲတဘျီတဘျီ ဟဲက့ၤကွၢ်က့ၤဝဲဒၣ်အဖိခွါသဲး တဘျီဃီအဖိအလံၤအဖိသဲးလဲၤထီၣ်ဟးလၢအအိၣ်နီၤ, ဘျီန့ၣ်လီၤဒီး တယံာ်တမီၢ်ဒီးအမါနာ်က့ဒီး အဝဲလူၤလီၤခိၣ်လဲၤကဲထီၣ်က့ၤဖံသူဂၤဖံဝါယံၤလီၤနီၤ, အဝဲသ့ၣ်လီၤန့ၣ် မၤက့ၤလၢတၢ်ဘူၣ်တၢ်ဘါယၤန့ၣ်နီၤ, အခိၣ်ဃိလီၤန့ၣ် အဝဲတဲပျးဝဲဒ်န့ၣ်မးနီၤ, တမုၢ်ယတကိးတဂၤန့ၣ် အဝဲပှၤတဂၤန့ၣ် အဝဲတဲပျးခီဖျိလၢသးဖုန့ၣ် တဲပျးဝဲဒၣ်သးဒ်န့ၣ်ဟီဒီး သးဟီဒီး တၢ်ဘၣ်ဃးတၢ်ဃုအီၣ်ဃုအီၣ်တၢ်မၤသံမၤဆၣ်တၢ်သးသမူလၢ တဟဲမၤအၢမၤသီသးနီတမံၤဘၣ်ဒီး သးတမၤဘၣ်တဲဝဲဒၣ်, အဝဲထဲသးလဲၤမၤကျီၢ်ညါယိၣ်ဒီး သးလဲၤမၤဝဲဒၣ်တၢ်ဖံးတၢ်မၤယဲအံၤန့ၣ် အဝဲ သးထံၣ်ဘၣ်တၢ်သွံၣ်တၢ်ကၠီၤသ့ၣ်တၢ်ဖံးတၢ်ညၣ်သ့ၣ်ကိးနံၤဒဲးကိးနံၤဒဲးန့ၣ် တၢ်ဘျဲဘၣ်သးလံမးနီၤ, မ့ၢ်သ့မ့ၢ်ဘၣ်သးတၢ်ကူၣ်ဘၣ်ကူၣ်သ့ ပတီၢ်မ့ၢ်ထီၣ်ဘးဒီး သးတအဲၣ်ဒိးမၤတၢ်ကဲဘၣ်မးနီၤ, တအဲၣ်ဒိးမၤတၢ်လၢကဘၣ်ဃးဒီးတၢ်ဖံးတၢ်ညၣ်ဘၣ်ဃီနီၤ, အခိၣ်ဃိန့ၣ်ဒီး တဲဝဲဒၣ်ပသ့ၣ်ညါသ့ၣ်ခီကဲဘၣ် ဆူမဲာ်ညါဒီး တၢ်မ့ၢ်ဟ့ၣ်သးန့ၢ်ကယဲၢ်ကီးပှၤ လၢဖိမုၣ်ဖိခွါသ့ၣ်တဖၣ်အံၤလၢ သူၣ်ဖးသးဆးမ့ၢ်ပျီန့ၣ် ပတၢ်လီၢ်တၢ်ကျဲ ပမ့ၢ်န့ၢ်ဘၣ်က့ၤတၢ်ဖံးတၢ်မၤလၢတဘၣ်ဃးဒီးတၢ်ဖံးတၢ်ညၣ်လၢၤဘၣ်ဒီး ဘၣ်ဒီးကမုာ်ဘၣ်သးမးယဲန့ၣ်မး, ဘၣ်ဆၣ်သနာ်က့သးခိးကွၢ်လၢ တၢ်ဘူၣ်ချံလၢအသီတကတီၢ်လီၤမး တဲယဲန့ၣ်မး, ဒီးဒ်လဲၣ်ဂ့ၤဒ်လဲၣ်ဂီၤယၤ တဲဝဲဒၣ်နၤ, အဃိဒီးအဝဲသးပှၤလၢအလဲၤဃုအီၣ်ဒီးဃုအီၣ်လီၤ, ပှၤလၢတဃုအီၣ်ဘၣ်ဒီး တဃုအီၣ်ဘၣ်န့ၣ် တဲဝဲဒၣ်, သးဒုးသးတမၤဘၣ်ဒီး သးတတဲအၢတဲသီပှၤညီက့ၢ်ဘၣ်, ဒီးပှၤမၤဒီးသးတတြီပှၤညီက့ၢ်ဘၣ်, အခိၣ်ဃိန့ၣ် ကွၢ်လၢနၤလီၤ, အဝဲသးတဲပျးနၤ သးအိၣ်လၢ သးတဲပျးနၤလီၤနီၤ, နမ့ၢ်လဲၤဒီးလဲၤ နမ့ၢ်မၤဒီးမၤနီၤ အဃိန့ၣ်ဒီး အဝဲတဲပျးလီၤဝဲယါန့ၣ်ဒီး ယသ့ၣ်နီၣ်ဘၣ်ဒီး ယအဲၣ်ဒိးနီၤလီၤခီလီၤဘၣ်မနုၤအဃိလဲၣ်, ယအဲၣ်ဒိးတဲက့ၤလၢနီၤ တဘျီတခီၣ်နီၤ တၢ်လၢတမၤဘၣ်ဒိဆါပှၤဘၣ်, မ့ၢ်ဂ့ၤ တၢ်မံၤလၤမ့ၢ်ဂ့ၤ တမ့ၢ်တၢ်မံၤလၤဘၣ်မ့ၢ်ဂ့ၤနီၤ တၢ်လၢဒူပူၤသဝီပူၤမ့ၢ်ဂ့ၤ ယအဲၣ်ဒိးတဲန့ၣ် တဘျီတခီၣ်န့ၣ် အဝဲ တၢ်ဖိတၢ်လံၤနာ်က့ အဲၣ်ဒိးအိၣ်မူသဘျ့ အဲၣ်ဒိးလဲၤသဘျ့ အဲၣ်ဒိးက့ၤသဘျ့ယဲနီၤ, အခိၣ်ဃိန့ၣ် ဒီးပအိၣ်မူလၢဒူပူၤသဝီပူၤစ့ၢ်ကီး ပကဲပှၤလၢ ပှၤကညီန့ၣ် ပဘၣ်အိၣ်မူဘၣ်လိာ်သးဒီးပှၤလၢပခိၣ်ပဃၢၤယဲနီၤ, တဘျီတခီၣ်န့ၣ် ပတၢ်ပာ်သူၣ်ပာ်သး ပလုၢ်လၢ်သကဲးပဝးစ့ၢ်ကီးန့ၣ် ဒုးကဲထီၣ်န့ၢ်ဝဲပသးသမူအတၢ်လဲၤကျဲလၢဝၣ်ဘးခီ အဝဲတဂ့ၤတဘၣ်ဘၣ်သ့ၣ်သ့လီၤမးနီၤ, အခိၣ်ဃိတၢ်ပာ်ထီၣ်ထီသး တၢ်ဟးအ့ၣ်လိာ်ဆိးက့လိာ်သး တၢ်သူၣ်ဒိၣ်သးဖျိးသ့ၣ်တဖၣ်မ့ၢ်ဂ့ၤနီၤ, တၢ်ပၢသူၣ်ပၢသးဘၣ်မ့ၢ်ဂ့ၤ, တၢ်ဟုၣ်တၢ်ဘျၣ်တၢ်မ့ၢ်ဂ့ၤနီၤ, တၢ်ဟးသူၣ်လီသးကွံတၢ်သ့ၣ်တဖၣ်န့ၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲ ကဲဝဲဒၣ်လုၢ်လၢ်သကဲးပဝးလၢတဂ့ၤဘၣ်တခါ မၤဘၣ်ဒိတၢ်ဒီးမၤဟးဂီၤဝဲဒၣ် မ့ၢ်ဝံၤလီၤတၢ် တအဲၣ်ဘူၣ်ထူဘါ ယွၤတၢ်တအဲၣ်ဘူၣ်အဲၣ်ဘါဘၣ်သ့ၣ်တဖၣ်န့ၣ် စ့ၢ်ကီးတမ့ၢ်တၢ်အဂ့ၤစ့ၢ်ကီးဘၣ်နီၤ. အဃိန့ၣ် တၢ်ပာ်လီၤဝဲဒၣ်တၢ်ဘူၣ်တၢ်ဘါတခါတခါ တၢ်ပာ်လီၤဝဲဒၣ်တၢ်တခါတခါန့ၣ် လၢကသိၣ်ဂ့ၤကသီဂ့ၤပှၤလၢ ပကအိၣ်မူဘၣ်လိာ်သးဒီး အဝဲ ထံကီၢ် ပကအိၣ်မူဘၣ်လိာ်သးဒီးဟီၣ်ခိၣ်တဖျၢၣ်အံၤ အတၢ်အိၣ်သူၣ်ဆီလီၤအသး ကပာ်ယံာ်လီၤဆိကမိၣ်ယၤန့ၣ်နီၤ. အခိၣ်ဃိန့ၣ်ဟီဒီး ဒ်ယသ့ၣ်ညါတနီၤအသိးဒုး တၢ်ဘူၣ်တၢ်ဘါဒုးမ့ၢ်တအိၣ်ဘၣ်ဒုးလၢယဂီၢ်ဒုး ကဖးအၢညါမး. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤယၤနီၤ အဝဲတၢ်လၢယတဲသ့ၣ်တဖၣ်အံၤ တမ့ၢ်လၢယတဲဆူးတဲဆါပှၤအညီနီတဂၤဘၣ်, တမ့ၢ်လၢယဆၢတဲာ်န့ၢ်ပှၤတၢ်အိၣ်မူဘၣ်, တမ့ၢ်လၢယတဲအီၣ်ပှၤဂၤအဂ့ၢ်ဘၣ်. အခိၣ်ဃိန့ၣ်ဒီး ယအဲၣ်ဒိးတဲက့ၤလၢ ကဲသိးပနီၤလီၤခီလီၤဝဲဒၣ်ပတၢ်ထံၣ် ပနီၤလီၤခီလီၤဝဲဒၣ်ပတၢ်သ့ၣ်ညါနီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂ့ၤ ပအိၣ်မူလၢဟီၣ်ခိၣ်တဖျၢၣ်အံၤအချၢန့ၣ် ပကအိၣ်မူဘၣ်တစိၢ်တလီၢ်လီၤနီၤ. တဘျီဘျီဒီးပကသးသံယုၢ်လိာ်ပသး, တဘျီဘျီဒီးကဘၣ်လီၤမုၢ်လီၤဖးလိာ်အသး, တဘျီဒီးပကအိၣ်ဘူးဘၣ်လိာ်ပသး, တစိၢ်တလီၢ်ဒီးပကဘၣ်အိၣ်ယံၤလိာ်ပသးနီၤ. ဘၣ်ဆၣ်သနာ်က့ဒီး မုၢ်ကအိၣ်ဝဲတနံၤဒုး ပကဘၣ်ပာ်တ့ၢ်ဖးထီလိာ်ပသးလီၤနီၤ. ဒီးပလဲၤတၢ်ဘျီဒီး ပတဟဲက့ၤလၢၤဘၣ်သ့လီၤနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤဂ့ၤယၤနီၤ, ဖဲပအိၣ်မူအဆၢကတီၢ်ဒီး ပကအိၣ်မူဘၣ်လိာ်ဖိးဒ့လိာ်သးတဂၤဒီးတဂၤနီၤ. တဘျီတခီၣ်လၢပတၢ်ပာ်သူၣ်ပာ်သး ပတၢ်စံးတၢ်ကတိၤ ပတၢ်ဟူးတၢ်ဂဲၤ အဝဲအမ့ၢ်ဆူၣ်ဘၣ်ဖုးတလၢဒီး ပကစိာ်လီၤ, ဒီးပတၢ်စံးတၢ်ကတိၤစ့ၢ်ကီး စပံးလံမ့ၢ်မ့ၢ် ထီၣ်ဘၣ်ဖုးတလၢဒီး ပကစိာ်လီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤယၤနီၤ, ပမ့ၢ်ဆီတလဲသးတချုးလၢ အဝဲ တၢ်ဒုးထံၣ်ဒုးသ့ၣ်ညါပှၤဒံးဘၣ် တချုးလၢ တၢ်ကိးက့ၤဒီးပှၤဒံးဘၣ် အဆၢကတီၢ်တုၤလၢ တချုးလၢ ပပာ်တ့ၢ်ဒဲးဟီၣ်ခိၣ်ဒံးဘၣ် အဆၢကတီၢ်အံၤဒုး တမ့ၢ်လၢကစဲးခံလၢပဂီၢ်ဒံးဘၣ်နီၤ. အခိၣ်ဃိန့ၣ်ဒီး ဖဲပတၢ်ဆၢကတီၢ်အိၣ်န့ၣ်နီၤ ပဆီတလဲသးမ့ၢ် ချုးဒုးဟီဒီးမ့ၢ်လၢအသ့အဘၣ်ဒီး ပကဆီတလဲက့ၤပသးနီၤ, တမံၤဂ့ၤတမံၤဂ့ၤနီၤ. အခိၣ်ဃိန့ၣ် ပှၤဒ်ပှၤသးပှၢ်တဲဝဲအသိးလီၤနီၤ အဝဲတၢ်အၢၣ်ဒီးတပူၤဒီးမူခိၣ်ဘၣ်နီၤ, တၢ်အၢၣ်န့ၣ်တပူၤဒီးကလံၤဘၣ်, ကလံၤဒီးတပူၤဒီးတၢ်အၢၣ်က့ဘၣ်နီၤ. အခိၣ်ဃိန့ၣ်ဒီး ထိၣ်ယူၤလၢမူန့ၣ် အမဲာ်သံန့ၣ် အဃံလီၤတဲာ်လၢဟီၣ်ခိၣ်လီၤ. အခိၣ်န့ၣ် ပှၤကညီန့ၣ်တပူၤဒီးတၢ်ကမၣ်တၢ် အဝဲတၢ်ဒဲးထူၣ်ဒဲးဘးတၢ်မူတရူးတကမၣ်နီတဂၤဂၤဘၣ်နီၤ. ဘၣ်ဆၣ်သနာ်က့ဒီး ပမၤအီၤသ့အဆၢကတီၢ်ဒီး ပဆီတလဲက့ၤပသး ကသ့စ့ၢ်ကီးဝဲလီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ, မ်အဝဲယတၢ် အဝဲ ကတိၤ ဒီးယတၢ်စံးတၢ်ကတိၤ ဒီးယတၢ်တဲဖိအံၤ မ့ၢ်ကဲန့ၢ်သုတၢ်မၤလိမၤဒိး မ့ၢ်ကဲန့ၢ်သုတၢ်အဒိအတဲာ်ဒီး သုကဟံးန့ၢ် မ့ၢ်တကဲထီၣ်ဘၣ်ဃီဒီး အတလိၣ်ဘၣ်နီၤ. အခိၣ်ဃိန့ၣ် ယဲဒၣ်တၢ်သ့တၢ်ဘၣ်ဒီးယၤဒုးလီၤတိၢ်လီၤဆီတအိၣ်ဘၣ်နီၤ. ဒ်ပှၤဂၤပာ်တ့ၢ်ဝဲဒၣ်အတၢ်စံးတၢ်ကတိၤအသိးဒီး ယဲစ့ၢ်ကီး ယအဲၣ်ဒိးပာ်တ့ၢ်စ့ၢ်ကီးယတၢ်စံးတၢ်ကတိၤက့နီၤ. ယမ့ၢ်ပာ်လီၤတ့ၢ်ဒဲးဟီၣ်ခိၣ်ခဲကိးဒီး အဝဲ ယတၢ်လၢယပာ်တ့ၢ်အဂုၤအဂၤတအိၣ်ဘၣ်မးနီၤ, ကအိၣ်ဒၣ်ဝဲယတၢ်ကတိၤဖိသ့ၣ်တဖၣ်အံၤဒီး ဒီးဖဲမုၢ်တနံၤဖဲသုမ့ၢ်ထံၣ်ဘၣ်ဖဲယၤလၢ online ပူၤဒီး red in the pit လံဒုး တဲတုၤဒီးမ်ယတၢ်ကတိၤဖိသ့ၣ်တဖၣ်အံၤဒီး သုက သ့ၣ်နီၣ်ထီၣ်ဘၣ်က့ၤက့ၤမးနီၤ, ပှၤတဂၤလၢညါတဘျီတဲလီၤတၢ်က့ၤမး ယန့ၣ်နီၤ. အဝဲ ယအဲၣ်ဒိးပာ်တ့ၢ်ယၤန့ၣ်ဟီလီၤမးနီၤ, ဝံသးစူၤဒီး တၢ်စံးတၢ်ကတိၤသ့ၣ်တဖၣ်မဲာ်ဆူၣ်ဒီး အဝဲ ပျၢ်လီၤသးတၢ်ကမၣ်နီၤ, ဒ်လဲၣ်ဂ့ၤဒ်လီၢ်ဂီၤ တၢ်လၢပဃုထံၣ်လိာ်သးတၢ်ကမၣ်တခါဒုး ညီဒိၣ်မး ဒီးလၢပကပျၢ်လီၤသးတခါဒုး ကီဒိၣ်မးနီၤ. အခိၣ်ဃိန့ၣ် ပှၤဟီၣ်ခိၣ်ဖိန့ၣ် ဒ်န့ၣ်လီၤနီၤ, ဒ်လဲၣ်ဒ်လီၢ်ဂီၤ ဒီး အဝဲယတၢ်ကတိၤဖိဒီးယကပာ်တ့ၢ်ဆိဖဲအံၤလီၤနီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤပုၢ်ဖိဝဲၢ်ဖိ, မ်ကစၢ်ယွၤကအံးထွဲကွၢ်ထွဲဘၣ်က့ၤပုၢ်ဖိဝဲၢ်ဖိ, ဒီးပုၢ်ဝဲၢ်နီၢ်ကၠီ လၢဒိကနၣ်တၢ်သ့ၣ်တဖၣ်ဒီးလၢ subscribe စၢၤယၤ, ဒီးလၢ အဝဲ view စၢၤယၤသ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါသု ကအံးထွဲကွၢ်ထွဲသု ပှၤလၢဘၣ်ထွဲဘၣ်ဘျီသုဟံၣ်ဖိဃီဖိကိးဒ်နီၢ်ဂၤဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်သုလၢလီၢ်ခံကတၢၢ်အံၤန့ၣ်လီၤ. တၢ်ဘျုး.